FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးပှၤဟးတီဆါတဲပြဲၢ်တၢ်ယိာ်နၤနီၤ, တဒုန့ၣ်သၢဘၣ်နၤနီၤ. အဃိန့ၣ် တၢ်တဲတဖျၢၣ်အံၤန့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး တချုးလၢပလဲၤလၢတၢ်တဲတဘၣ်ဒီး အဲၣ်ဒိးတဲကဒီးတစဲးဖိနၤ. မ့ၢ်ဘၣ်ဃးလၢပုၢ်ဒ့တၢ်ဒါတဂၤဒီး အဝဲဆှၢန့ၢ်ယၤဘၣ်ဃး မိၤဆိဖါလၢဆီဒီး မိၤဆိဖါလၢဆီဒီး အဝဲဆှၢတသ့ဘၣ်နၤနီၤ. ပှၤကညီလၢဆှၢန့ၢ်တၢ်လၢပျၢၤသ့ၣ်တဖၣ်ဒီး အိၣ်ဒီးတၢ်ကီတၢ်ခဲကိးဂၤဒဲးလီၤနၤနီၤ. အဃိန့ၣ် တမံၤမံၤဒီး နၢ်ပၢၢ်ဝဲတစဲးဖိ, မ့ၢ်တလီၤဘၣ်ဆၣ်သနာ်က့ဒီး တလီၤတမံၤလီၤတမံၤလီၤမးနၤနီၤ. အဃိန့ၣ်ဒီး တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢ ပှၤဆါဘၣ်ဃးတဲပြဲၢ်တၢ်ယိာ်အဂ့ၢ်အကျိၤနၤနီၤ. ပှၤတဲဝဲဒၣ်လၢညါတဘျီနၤနီၤ, မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤတခါဒီး တၢ်တဲပှၤကဲထီၣ်သးယတမီၢ်လၢၤဘၣ်လၢ ပမိၢ်ပပၢ်ဖံဖုအစိၤတခါန့ၣ် ဖဲစ့အလုၢ်အပှ့ၤအိၣ်ဒံးခါန့ၣ် တၢ်တဲဝဲဒၣ်. အဃိန့ၣ် တၢ်တဲသဝီအိၣ်ဝဲဒၣ်တဖျၢၣ်, ဖဲသဝီတဖျၢၣ်အပူၤန့ၣ် အိၣ်ဝဲဒီးပှၤဒူဖိတဝီဖိ ပှၤမၤအီၣ်စံာ်မၤအီၣ်ပှဲၤ တနီၤမၤအီၣ်ဒီးကျိး တနီၤသူအီၣ်ဖျါအီၣ် ဘျီန့ၣ်ဘုၣ်ဒီးတၢ်ဖိတၢ်လံၤတစဲးမွဲတမွဲဖိန့ၣ် ထိၣ်ဒ့ၣ်ဖိအဆီဖိအထွံၣ်ဖိအထိးဖိနၤနီၤ. အဃိန့ၣ် တၢ်တဲလၢသဝီဃၢၤန့ၣ် အိၣ်ကဒီးဒီးပှၤဒီဖိမိၢ်ဒီဖိပၢ်တဒူၣ်နၤ, ဝါ, တၢ်ဒီမါဝၤခံန့ၣ် အိၣ်ဒီးဖိမုၣ်ကနီၤတဂၤနၤဧၢ, မုၢ်ဂၤဒီးဖါတံၢ်ယၤန့ၣ်, အဖိမုၣ်ကနီၤန့ၣ် တၢ်တဲဝဲဒၣ်ခံန့ၣ်ဒီး အတၢ်မုၣ်ကနီၤလံနၤ. အဃိန့ၣ် တဘျီန့ၣ် တၢ်တဲဝဲဒၣ် အမိၢ်ဒီးအပၢ်န့ၣ် အကဘၣ်လဲၤတၢ်န့ၣ် အိၣ်တကၠိၢ်ယံၤနၤ. အဝဲလဲၤတၢ်အိၣ်တကၠိၢ်န့ၣ် တၢ်တဲဝဲဒၣ် အမိၢ်ဒီးအပၢ်န့ၣ် လဲၤလၢကျဲနီၤဒ်န့ၣ် တၢ်တဲတမျၢ်န့ၣ် ဖီၣ်န့ၢ်အီၤ ဒီးတမျၢ်န့ၣ် မၤသံဒီးဟံးန့ၢ်အတၢ်ထူးတၢ်တီၤန့ၣ်လီၤ. အဃိန့ၣ် တၢ်ပိာ်မုၣ်န့ၣ် ဘၣ်အိၣ်လီၤတဲာ်ဝဲတဂၤန့ၣ်, တၢ်ပိာ်မုၣ်တဂၤအံၤဒ်ဘၣ်တၢ်ကိးမံၤလၢ နီၢ်ပှဲၤ, နီၢ်ပှဲၤ နီၢ်ပှဲၤနၤနီၤ. တၢ်လၢနီၢ်ပှဲၤတဂၤအံၤ တဘျီညါအံၤ သ့ၣ်ညါလၢအမိၢ်အပၢ်သံသဒၣ်အီၤလံ. အဃိန့ၣ် အမိၢ်ပၢ်န့ၣ် ပာ်တီၢ်နီၢ်စုလီၢ်ခီၣ်ခိၣ်ဒီး အိၣ်ယဲတစဲးတမှဲးဖိ, ဘၣ်ဃးလၢဃုာ်န့ၣ်တက့ၢ်ဖိ, ဒီးတၢ်သူၣ်တၢ်ဖျးဖဲန့ၣ်တစဲးတမှဲး, မ့မ့ၢ်လၢအဟံၣ်ခီၣ်ထံးအီၤဒီး တၢ်တဲဝဲဒၣ် အဝဲသူၣ်တၢ်ဒီးပီၤဒီးအိၣ်က့, မ့ၢ်တအ့ဆၢဧါ တၢ်နၢမူနၢဆှီဒီးအိၣ်က့, ဘၣ်ဃးလၢကသံၣ်ကပၤဒီးအိၣ်တဘျီတဘျီခိၣ်ညါယံၤနၤ. ဒီးလၢဝဲတကပၤန့ၣ် တၢ်တဲဝဲဒၣ်ဟံၣ်လီၢ်ခံလၢန့ၣ်တကပၤန့ၣ် သူၣ်ဝဲဘၣ်ဃးလၢတခိးသ့ၣ်မတၤ ပနွဲၢ်သ့ၣ်မတၤ အိၣ်တခိၣ်ခံခိၣ်ယံၤနၤနီၤ. အဃိန့ၣ်ဒီး အိၣ်တီၢ်က့ၤဝဲတဂၤန့ၣ်, အိၣ်တီၢ်တဝဲန့ၣ် မၤဝဲဒၣ်ဖဲန့ၣ် တနံၤဘၣ်တနံၤ တသီဘၣ်တသီနၤ ဆိကမိၣ်ဒီးအမိၢ်အပၢ်ဂ့ၢ်ကျိၤန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်အံၤဒီး တမူတကိးတအိၣ်, ကစၢ်ကဘၣ်ဖံးအီၣ်မၤတၢ်တဂၤဒီး နီၢ်ပိာ်မုၣ်တဂၤဒီး ကစၢ်သူၣ်ဆံးသးဆံးလီၤကစၢ်သးယံၤနၤ. တဘျီန့ၣ် တၢ်တဲဝဲဒၣ် တဘျီတခီၣ်န့ၣ် အဝဲဆိကမိၣ်တၢ်ယၢ်ဟီ, ယၢ်ယၢ်ဟီန့ၣ် ပှၤမ့ၢ်ဘၣ်ဃးလၢအီၤဒီး တၢ်ဒိၣ်တုာ်ခိၣ်ပှဲၤလံ, ဘၣ်လၢကဘၣ်ချံကဘၣ်ဖီကဘၣ်သၣ်လံနၤ. အဃိန့ၣ် အသးန့ၣ်အိၣ်ဒၣ်လၢ သးမ့ၢ်အိၣ်ဒၣ်လၢသးဝၤဒီးသးဒံၣ်သးဖိဒီး ဘၣ်ဒီးကမုာ်ဆံးဒိၣ်လဲၣ်နၤ. တဘျီတခီၣ်န့ၣ် အဲၣ်ဒိးအိၣ်ဒီးပှၤကညီလၢကွၢ်ထွဲအီၤသ့ယဲ, တၢ်နီၢ်ပိာ်မုၣ်တဂၤဒီး နအိၣ်လီၤနသူၣ်ဆံးသးဆံးယဲ. အဃိန့ၣ်ဒီး တဘျီတခီၣ်န့ၣ် ကစၢ်ဘၣ်လဲၤဖံးလဲၤမၤဒီး ကစၢ်ဘၣ်ဟဲက့ၤဂဲၤ ပှၤအိၣ်တဂၤမံတဂၤအီၣ်တဂၤန့ၣ်နၤနီၤ. အဃိန့ၣ်နၤ တၢ်တဲဝဲဒၣ်မ့ၢ်ဘၣ်ဃးလၢသဝီပူၤအီၤဒ်န့ၣ် တၢ်တဲဝဲဒၣ် ပှၤပိာ်မုၣ်လၢအဒိၣ်ပိာ်မုၣ်ဂ့ၤန့ၣ် တၢ်တဲဝဲဒၣ် အိၣ်ဒီဒူၣ်ဒီထၢ အိၣ်လွံၢ်ဂၤယဲၢ်ဂၤ အိၣ်တဘျုးဂၤညါယဲၢ်နၤဧၢ. ပှၤပိာ်မုၣ်ဒိၣ်ပိာ်မုၣ်ဂ့ၤသ့ၣ်တဖၣ်န့ၣ် တၢ်တဲဝဲပှၤခုဖံးခုမၤဂ့ၤမး မ့ၢ်လဲၤလၢဃုာ် လဲၤလၢသံၣ် လဲၤလၢကျီ မၤစၢၤတၢ်မိၢ်လၢဟံၣ် မၤစၢၤမိၢ်ပၢ်လၢဟံၣ်ပူၤလၢဃီပူၤ မၤဝဲဒၣ်ခုခုဆှီဆှီလီၤနၤ. မ့ၢ်ဘၣ်ဃးလၢတၢ်တဲဝဲနီၢ်ပှဲၤန့ၣ် ကဲဒၣ်ပှၤကညီလၢအခုတဂၤယဲၢ်လီၤ. မၤအီၣ်ဃုာ်မၤအီၣ်သံၣ် မၤလၢကစၢ်ဂံၢ်ကစၢ်ဘါ ဆၢထၢၣ်ကစၢ်ခီၣ်န့ၣ် ဘၣ်ဆၣ်သနာ်က့န့ၣ် အဒိၣ်ပိာ်မုၣ်န့ၣ် တၢ်တဲဝဲဒၣ်တမ့ၢ်လၢအဂ့ၤထဲန့ၣ်တီၤဘၣ်. မၤသးလၢအဒုးလၢအဖးဒိၣ်ဖိညါက့ၤနီၤ. အဃိန့ၣ်ဒီး ပှၤ အဝဲကွၢ်တၢ်ဖဲသဝီပူၤန့ၣ် အိၣ်ဒီးတၢ်ပိာ်ခွါကဒီးတဂၤက့ၤ. တၢ်ပိာ်ခွါန့ၣ်ဒ်ပှၤတကိးဖျါဝဲမံၤသၣ်ဘၣ်. မ့ၢ်ဘၣ်ဃးလၢတၢ်တဲဘျီဒီး ပှၤကိးဖဲနီၢ်ပှဲၤအမံၤလီၤ. အဃိန့ၣ် တၢ်ပိာ်ခွါတဂၤအံၤန့ၣ် အဒိၣ်ပိာ်ခွါဒ်စ့မး အဃိန့ၣ် တၢ်တဲမၤအီၣ်ဃုာ်မၤအီၣ်သံၣ် ကဲတၢ်လၢပှၤခုပှၤစါတဂၤက့ၤလီၤ တၢ်ပိာ်ခွါတဂၤအံၤ. ဘၣ်ဆၣ်သနာ်က့ဒီး မ့ၢ်ဘၣ်ဃးလၢတဲတၢ်တကပၤဒီး ပှၤအါတက့ၢ်လၢပှၤကနၣ်မုာ်လီၤနၤဧၢ. အိၣ်ဖဲဒူပူၤသဝီပူၤန့ၣ် မ့ၢ်တဲတၢ်လၢမုၣ်ကနီၤန့ၣ် တဲလၢန့ၣ်တဂၤဘျီဘျီ လဲၤအိၣ်သကိးလၢန့ၣ်ဘျီဘျီ မ့ၢ်စးအဲၣ်လၢန့ၣ်ဘျီဘျီ မၤလၢန့ၣ်ဘျီဘျီ ဒ်သိးပှၤသးအါယဲၢ်နၤဧၢ. အဃိန့ၣ် တၢ်တဲတၢ်ပိာ်ခွါတဂၤဒီး နီၢ်ပှဲၤန့ၣ် အဝဲသ့ၣ်သ့ၣ်န့ၣ် အရ့သးလၢနီၢ်ဆံးခါလံၤလံၤလံ ကဲဒီသမူဒီသကိးလီၤ. တၢ်မၤတုၤလၢမုၣ်ကနီၤဖိသၣ်ခွါတုၤဘျီန့ၣ် နီၢ်ပှဲၤတဂၤန့ၣ် အဝဲသူၣ်အိၣ်သးအိၣ်ဒၣ်တၢ်ပိာ်ခွါတဂၤနၤဧၢ. အဝဲကွၢ်ဝံၤခူသူၣ်ဝဲဒၣ် အဲၣ်ခူသူၣ်ဘၣ်ဝဲဒၣ်တၢ်ပိာ်ခွါသကိးခွါတဂၤန့ၣ် ဘၣ်ဆၣ်သနာ်က့ဒီး မ့မ့ၢ်လၢသကိးခွါတဂၤန့ၣ် တၢ်တဲဝဲဒၣ် ကွၢ်ဒီးနီၢ်ပှဲၤန့ၣ်ဒ်န့ၣ် တၢ်ဒိၣ်ပိာ်မုၣ်ဒီးလါအၢက့ၤ အဃိန့ၣ်ဒီး ခံမံၤတမံၤဒီး ဘၣ်ဒၣ်အတမူတကိးက့ၤ သူၣ်တအိၣ်သးတအိၣ်ဝဲဘၣ် လၢကကျ့ၣ်ဘှီတကဲးမးတအိၣ်ဘၣ်. အဃိန့ၣ် နီၢ်ပှဲၤနာ်က့သ့ၣ်ကဒီး တၢ်တဲဝဲဒၣ် ကစၢ်ဒီးသူၣ်ဆံးသးဆံးယဲ ဂိၢ်နဲလၢကစၢ်သးယဲ, မိၢ်တအိၣ်လၢၤ ပၢ်တအိၣ်လၢၤ အိၣ်ဒၣ်နီၢ်ပိာ်မုၣ်တဂၤအံၤဒီး, ဒိၣ်ပိာ်မုၣ်ဒီး တမ့ၢ်လၢတဂ့ၤတန့ၢ်တယုၢ်ဘၣ်, အဃိန့ၣ် ပှၤကဟဲထီၣ်ဟဲလီၤလၢအအိၣ်ဒီးတအိၣ်ကီကီယဲဘၣ်, ခံမံၤတမံၤဒီးတၢ်ပှၤအိၣ်လၢဒူပူၤတဝီပူၤသ့ၣ်တဖၣ်န့ၣ်ဟီဒီး, ပှၤအိၣ်လၢတဂၤတၢ်ဖံးတၢ်ပာ် တၢ်ဂၤလၢတၢ်ဖံးတၢ်မၤလီၤ. တၢ်တဲဝဲဒၣ်မ့မ့ၢ်နီၢ်ပှဲၤန့ၣ် တဘျီတခီၣ်န့ၣ် အဝဲသူၣ်အိၣ်သးအိၣ်ဒီးယဲ, ဒ်သိးကအဲၣ်ဘၣ်ဝဲဒၣ်တၢ်ပိာ်ခွါတဂၤန့ၣ် အသကိးခွါတဂၤန့ၣ်, အဃုကျဲဒ်တဘိဘိညါ, ဒ်သိးလၢတၢ်ကဟဲတလိၣ်ထီၣ် ဒ်သိးကဖျီဘၣ်သးဘၣ် ကဖျီဘၣ်သးဒီးကအဲၣ်ဘၣ်ကအိၣ်ဃုာ်ဘၣ်ဒီးတၢ်ပိာ်ခွါန့ၣ် ဃုကျဲဒ်အဘိဘိညါ, ဘၣ်ဆၣ်သနာ်က့န့ၣ် အခိၣ်နူာ်တပိာ်ဘၣ်နၤ တၢ်တနံၤန့ၣ် တၢ်တဲဝဲဒၣ်ကဘၣ်ဖဲမုၢ်ထူၣ်မုၢ်ဃ့ၢ်လီၤ ဖဲန့ၣ်တနၣ်ရံၣ်န့ၣ်, အဝဲဆ့ၣ်နီၤဒၣ်ဖဲအဟံၣ်ခီၣ်ထံးန့ၣ် အဝဲဆိကမိၣ်ဒၣ်ယၢ်ဟီ, ယၢ်ဟီယၢ်ဟီနၤ, မ့မ့ၢ်လၢတၢ်ဆိကမိၣ်ဒီး တၢ်တဲဝဲတၢ်ဆှၢညါတဘိဘၣ်, တဘျီတခီၣ်န့ၣ်နီၣ်ဘၣ်လၢအမိၢ်အပၢ်န့ၣ် ကစၢ်မဲာ်တမုာ်နါတမုာ်, ဆ့ၣ်နီၤမဲာ်လီၤမွဲမနုၤလီၤမွဲ, မ့ၢ်ဆိကမိၣ်ကဒီးလၢအ့ၣ် တၢ်ဒီးအိၣ်တၢ်တဂၤဒီး ဖိတအိၣ်ဝၤတအိၣ်ကမၤဒီးလဲၣ် ခါဆူညါကဖံးကမၤအိၣ်ဒီးကလဲၣ် ဖဲဝဲဆိကမိၣ်ဒၣ်ဖၢမုၢ်န့ၣ် တၢ်တဲဝဲဒၣ်ဖံသးပှၢ်ဟဲဝဲဒၣ်တဂၤနၤဧၢ, ဖံသးပှၢ်တဂၤန့ၣ် တၢ်တဲဝဲတၢ်သီၣ်တုၤန့ၣ် ဟဲတုၤလၢအခီၣ်ထံးလံနၤ, မ့ၢ်အဟဲစ့စ့မီၤမး တၢ်တဲဝဲနီၢ်ပှဲၤန့ၣ် တသ့ၣ်ညါဘၣ်. တဘျီန့ၣ် အကလုၢ်သီၣ်ထီၣ်လံနၤဧၢ, ပှ့ၤတဲပြဲၢ်တၢ်ယိာ်ယၤ, ပှ့ၤတဲပြဲၢ်တၢ်ယိာ်ယၤ ယဆါန့ၢ်သုအပှ့ၤဘၣ်ဘၣ်လီၤ. သုမ့ၢ်ပှ့ၤန့ၣ် တဒုးမးသၢဘးလီၤ. သုမ့ၢ်ပှ့ၤမ့ၢ်ဝံၤ သုမ့ၢ်က့ၤဘုၣ်အီၤန့ၣ် နသုတၢ်လိၣ်ဘၣ်တၢ်မုၢ်လၢ်သ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်န့ၢ်နသု. ဝံၤတဘျီဒီး နီၢ်ပှဲၤန့ၣ် အဝဲဖုမၢၤဆၢဖုဒီး အဝဲကွၢ်ဝဲထံၣ်လၢဖံသးပှၢ်တၢ်နၤ အတၢ်ဟဲဘူးထီၣ်ဖဲအခီၣ်ထံးန့ၣ် ခိးသၣ်ဃံဆူၣ်ဒုးဝါဟၢ, ဘိၣ်ထီၣ်ဝဲခိးသၣ်ဃံဆူၣ်န့ၣ်လၢအခိၣ်တဒိပှၢ်န့ၣ် တၢ်တဲဝဲဒၣ်တဘိ, မ့မ့ၢ်လၢအစုလၢန့ၣ် တၢ်တဲဝဲကၠီၤဝဲဒၣ်လၢသပၢၤန့ၣ်တဖျၢၣ်နၤဧၢ, သပၢၤတဖျၢၣ်န့ၣ် ပှၤတ့ဝဲဒၣ်လၢသပၢၤဟီၣ်ခိၣ်လီၤနၤ. အဃိန့ၣ်ဒီး ဖဲသပၢၤတဖျၢၣ်အပူၤန့ၣ် တၢ်တဲဝဲအိၣ်ဒီးဖီကျိတကျိနၤ, ဖီတခါန့ၣ် ပှၤတုၢ်န့ၢ်ဝဲမ့ၢ်ဖီမနုၤလဲၣ်တသ့ၣ်ညါဘၣ်နၤ, အတၢ်န့ၣ်အဲၣ်ဒိးမၤသးနၢမူ နၢမူနၢမူနၤဧၢ. တဘျီန့ၣ် အဝဲကွၢ်လီၤဝဲ ဒီးဖံသးပှၢ်ဟဲတုၤစ့ၢ်လီၤ တဲဘၣ်ဘၣ်လီၤ. တဘျီနီၢ်ပှဲၤန့ၣ် အဝဲကွၢ်ဝဲဒၣ် ဖီလီၤဖံ နဟးတီဆါမနုၤလီၤ. အဝဲကွၢ်ထီၣ်ဝဲနီၢ်ပှဲၤမၤသးန့ၣ် တၢ်လံၤမုၣ်, ဝံၤကဲဖံတၢ်ယိာ်တၢ်ပျဲၤတဲပြဲၢ်တၢ်သ့ၣ်တဖၣ်မးဖံတဲ, ဖံဆါန့ၢ်နၤဒုးအပှ့ၤဘၣ်ဘၣ်လီၤ, တဒုးမးသၢဘးလီၤ. နမ့ၢ်ပှ့ၤန့ၣ် နတၢ်မုၢ်လၢ် နတၢ်လိၣ်ဘၣ်ဒ်သိးနလိၣ်ဘၣ်တၢ်အသိးန့ၣ် ကလၢထီၣ်ပှဲၤန့ၢ်နၤလီၤ တၢ်လံၤမုၣ်ဧၢ. ဒီးဝဲကွၢ်လီၤဝဲဒီး ကွၢ်ဒီးဖံသးပှၢ်ဒီး တထံၣ်ဘၣ်မဲာ်သူမဲာ်နါနီတဘျီဘၣ်, မ့ၢ်အိၣ်ဒီးတၢ်လီၢ်တၢ်ကျဲဖဲလဲၣ်နၤ. တဘျီဝဲစံးဝဲဖံအီၤန့ၣ်, ဒီးနတၢ်အံၤဖံ, ဒီးတထံၣ်ဘၣ်နၤနီတဘျီဘျီဒီး နတၢ်အံၤ နမဲာ်သီနါသီ မ့ၢ်နအိၣ်ဒီးတၢ်လီၢ်တၢ်ကျဲဖဲလဲၣ် နတၢ်အံၤ နအိၣ်ဒီးနူတဝီဖဲလဲၣ်. တၢ်ကွၢ်တၢ်မနုၤ တၢ်လံၤ, အရ့တဒိၣ်ဘၣ်ဖံန့ၣ် ကအိၣ်တၢ်လီၢ်တၢ်ကျဲဖဲလဲၣ် ဒူသဝီဖဲလဲၣ်, အရ့ဒိၣ်ကတၢၢ်လၢသးတၢ်မုၢ်ဃၢ်တဒုအံၤဟီ နမ့ၢ်ပှ့ၤန့ၣ် ဖံအါမးခး, ဖံအၢၣ်လီၤသးသးလၢ နတၢ်လိၣ်ဘၣ် နတၢ်လၢပှဲၤ နတၢ်မုၢ်လၢ်သ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်န့ၢ်နၤ, တကးဘၣ်ဟီဒုန့ၣ် မ့ၢ်ဘၣ်ဃးလၢနဒိၣ်ပိာ်မုၣ်န့ၣ်ကဂ့ၤထီၣ်, လီၤဆီဒၣ်တၢ်လၢမုၢ်နၤဟီန့ၣ် နဒိၣ်ပိာ်မုၣ်န့ၣ်ကဃံကလၤ, ပှၤထံၣ်တဂၤဒီးပှၤဘၣ်သးအဲၣ်, ပှၤကွၢ်တဂၤဒီးပှၤဘၣ်သးအဲၣ်လီၤ. အဃိန့ၣ် ကထုးန့ၢ်ဝဲဒၣ်ပှၤသူၣ်ပှၤသး, အဃိန့ၣ် နတအဲၣ်ဒိးလၢနဒိၣ်ပိာ်မုၣ်ကဂ့ၤထီၣ်ယၤ, ခံမံၤတမံၤန့ၣ် နဖံးအီၣ်တၢ်မၤအီၣ်တၢ်ဒီးကလဲၤထီၣ်လဲၤထီန့ၢ်နၤ, ဒ်သိးနလိၣ်ဘၣ်တၢ်အသိးန့ၣ် ကလၢထီၣ်ပှဲၤထီၣ်န့ၢ်နၤ, တၢ်လံၤမုၣ်. အိၣ်နီၢ်ပှဲၤန့ၣ် ဝဲကွၢ်လီၤတၢ်ယီၢ်ဟီ, ယီၢ်ဟီ ဆိကမိၣ်ထီၣ်လၢသး, နတၢ်မုၢ်ဃၢ် နတဲပြဲၢ်တၢ်ယိာ်တၢ်ပျဲၤသ့ၣ်တဖၣ်အံၤဒီး မ့ၢ်ဂ့ၤမးတဘၢဘၢန့ၣ် နဆါမနုၤလဲၣ်. တဘျီဝဲကွၢ်ဝဲဖံမ့ၢ်ဒီး တၢ်တဲအီၤဖံ မ့ၢ်န့ၣ်နတဲနတၢ်မုၢ်ဃၢ် နတၢ်ယိာ်တၢ်ပျဲၤသ့ၣ်တဖၣ်ဒီး အမ့ၢ်ဂ့ၤမ့ၢ်ဝါ မ့ၢ်မၤဘျုးမၤဖှိၣ်မၤနးတဘၢဘၢန့ၣ် နဆါမးမနုၤလဲၣ်, နကစၢ်တဘုၣ်အီၤ တၢ်တဲအီၤ. တဘျီန့ၣ် ဖံသးပှၢ်န့ၣ် တၢ်ကွၢ်မ့ၢ်နံၤထီၣ်မုၢ်လံၤမုၢ်လံၤနၤ, တၢ်တဲအီၤတၢ်လံၤမုၣ်, ဖံနာ်ကသ့ၣ်ဂ့ၤန့ၣ် ဖံသးပှၢ်ထီၣ်ဖးဒိၣ်လံ, ဖံဒ်ကသံခဲဂီၤ ခဲမဟါ ခဲမုၢ်ဆ့ၣ်အီၤဒ်, ဖံတသ့ၣ်ညါဘၣ် ဖံတယာ်တဘၣ်ဘၣ်. အဃိန့ၣ် ဖံခိၣ်မ့ၢ်လီၤဘၢဘၣ်ဖိးဒီး တၢ်မုၢ်ဃၢ်တၢ်ယိာ်လၢဖံဘုၣ်တဒုန့ၣ် အကဘၣ်ဟးဃ့ၢ်မှံဟးဖျိးဒီး တအီၣ်ဘၣ်ဆူးတအီၣ်ဘၣ်ဆၣ်ဘၣ် ဟးအိၣ်လၢကျဲပူၤကျဲကပၤ, ဖံမ့ၢ်ဆိကမိၣ်ဒီး ဖံလီၢ်ကီထွဲက့ၤလီၤ သူၣ်ကညီၤသးကညီၤဘၣ်က့ၤ. အဃိန့ၣ် တမံၤမံၤတမံၤမံၤန့ၣ် ဖံတဲဖံဒုးကဆါနၤပှ့ၤဘၣ်ဘၣ်ဖိးလီၤသၢဘးလီၤ, တမ့ၢ်လၢအါအါဂီၢ်ဂီၢ်ဘၣ်. အဃိဒီးနမ့ၢ်ပှ့ၤန့ၣ် နက့ၤဘုၣ်အီၤ, အဃိန့ၣ်နဘုၣ်အီၤန့ၣ် ဒ်သိးနတၢ်လိၣ်ဘၣ်တၢ်အသိး နဃ့တၢ်အသိးန့ၣ် ကလၢထီၣ်ပှဲၤထီၣ်န့ၢ်နၤ, နတၢ်လိၣ်ဘၣ်မတၤဒုအိၣ်လဲၣ်, မ့ၢ်ဘၣ်သးဒိၣ်ပိာ်မုၣ်ဂ့ၤဧါ, လၢတၢ်ဂုၤတၢ်ဂၤနအိၣ်ဒီဒူၣ်ညါ ကလၢထီၣ်ပှဲၤထီၣ်န့ၢ်နၤ, တၢ်တဲအီၤ. ပှၢ်နၤ တဘျီလီၤန့ၣ် နီၢ်ပှဲၤန့ၣ် ဝဲဆိကမိၣ်ထီၣ်သး မ့ၢ်ဒီးယဲနၤ ဖံသးပှၢ်တဂၤဒီး ကွၢ်တသူၣ်ကညီၤသးကညီၤက့ မ့ၢ်သွံးနၢ်သွံးတကဲလံ အဝဲမ့ၢ်သံဘၣ်ဖုးဒုး တၢ်မုၢ်ဃၢ်တၢ်ယိးတၢ်ပျဲၤလၢဟးတီဆါဝဲဒၣ်တဒုဒုး အဝဲဒၣ်တအီၣ်ဘၣ်ဆူးတအီၣ်ဘၣ်ဆၣ်ဒီး ပှၢ်ကဲထီၣ်ပှၤကညီလၢပှၤသူၣ်ဂ့ၤသးဝါ ပှၤသူၣ်ဂ့ၤသးဝါတဂၤယံၤလီၤဒီးတၢ်န့ၣ်, ဒီးဖံ မ့ၢ်န့ၣ်တမံၤမံၤတမျိုးမျိုးဝဲဒီးတၢ်ဒီး ပမ့ၢ်ဘုၣ်အီၤဒုး ပကဘၣ်ပျဲအီၣ်ဒီးအဆူးအဆၣ်မနုၤလဲၣ် ပမၤဘၣ်တဝဲဖံ, ပတဘုၣ်ဘၣ်တၢ်ကဲနီတဘျီဒီး တၢ်ကွၢ်ထီၣ်မဲာ် တၢ်လံၤမုၣ်, နတဘၣ်လိၣ်သုဆံးသးဆံးရ့ ဖံတဲ, နပျဲအီၣ်တၢ်ဂုၤတၢ်ဂၤမ့ၢ်တအိၣ်ဘၣ်န့ၣ် ဆီဒံၣ်ချီမံၣ်န့ၣ် ဂီၤတဖျၢၣ်ဂီၤတဖျၢၣ်ဟးတဖျၢၣ်န့ၣ် နပျဲအီၣ်န့ၣ် တၢ်တီတဘၣ်တၢ်နီတမံၤဘၣ်. အ့ ပှ့ၤန့ၢ်ဖံတဲ ပှ့ၤတခီ, အဝဲဘှံးထီၣ်လၢတပၢၤဟီၣ်ခိၣ်ပူၤန့ၣ် ထုးထီၣ်ဝဲဖီကျီတကျီနၤဧၢ, ဖီကျီတကျီန့ၣ် ပှၤဒုးဝဲဒၣ်ပှၤမၤဒဲးကံၣ်ဒဲးဂ့ၤ ပှၤမၤဂ့ၤမးနၤဧၢနၤ ဖံ မ့ၢ်တမံၤမ့ၢ်န့ၣ် အိၣ်ခိးသးဖဲကီၢ်လီၤဒ့တပဲာ်ဝဲနီၤ သးကက့ၤထီၣ်ဟံးန့ၢ်အဝဲဒၣ်ပဲာ်ဆၣ်နီတဘးဝဲတဝဲ, တဲကတၢၢ်လီၤန့ၣ် ဖံသးပှၢ်န့ၣ်မ့ၢ်လံ မ့ၢ်လံ အဝဲကျဲၤကျဲၤခိၣ်ကျဲၤ ကျဲၤကျဲၤကျဲၤနၤ, တဘျီန့ၣ် တၢ်တဲဝဲဒၣ်နီၢ်ပှဲၤန့ၣ် က့ၤထီၣ်ဝဲဟံၣ်ပူၤန့ၣ် က့ၤထီၣ်ဝဲဟံၣ်ပူၤနီၤဒီး ကျိၣ်စ့လၢကစၢ်စူၤပာ်ဝဲဒီး အိၣ်ယၤသၢ 20 30 ဘူးထီၣ်လၢအပီၢ်န့ၣ် တၢ်ကစၢ်အိၣ်တဂၤဒီး, မ့ၢ်လၢတၢ်ဂုၤတၢ်ဂၤတဘၣ်လိၣ်ပှ့ၤအီၣ်ဝဲ, တၢ်ဒိးတၢ်လၣ်တၢ်နၢမူနစီဒ့ၣ်ဖိညၣ်ဖိန့ၣ် ကစၢ်ဃုအီၣ်ဃာ်ဝဲဒၣ်လီၤ. အဃိန့ၣ် အဝဲဟံးန့ၢ်ဝဲစ့သၢဘးန့ၣ် ဟဲလီၤဝဲဃီန့ၣ် ဟဲလီၤဝဲတီကျဲ တီကျဲတုၤဝဲဟံၣ်မဲာ်ညါသ့ၣ်တခိၣ်န့ၣ် အခီၣ်ထံးလီၤဒီး အိၣ်တၢ်ဆ့ၣ်နီၤကလီၢ်ခဲန့ၣ်တဖျၢၣ်, အအံၤဖံတဲဝဲဒၣ်သၢဘး, အဝဲယိၤအီၤစုနၤ, ယိၤအီၤစုန့ၣ် ဖံသးပှၢ်န့ၣ် ယိၤအီၤကိးဘီကွၢ် အါ သၢဘးမးနၤ, အံၤတၢ်လံၤမုၣ်, အဝဲဟံးန့ၢ်ဝဲပှၤစ့သၢဘးန့ၣ်ဝံၤလီၤ ဟ့ၣ်လီၤဝဲပှၤဖီကျီတကျီန့ၣ်, ဟ့ၣ်လီၤဝဲဒၣ်ပှၤဖီကျီတကျီန့ၣ် ပာ်တ့ၢ်လၢတပၢၤဟီၣ်ခိၣ်ပူၤန့ၣ်တဖျၢၣ်နၤ, တဘျီဒီးဝဲတတဲပိၢ်တဲအါတၢ်လၢၤ, ဃၣ်ဝဲလီၢ်ခံဒီးဝဲက့ၤဝဲဒၣ်ကစု ကစု ကစု ကစုနၤ, ဝဲနီၢ်ပှဲၤန့ၣ်ဝဲကွၢ်တၢ်ယၢ်ဟီ, ဖံသးပှၢ်ဒ်တၢ်လီၤတိၢ်လီၤဆီဒုး လီၤသးကညီၤဒုး လီၤသးကညီၤယဲၢ်မၢနၤ, တၢ်သၢဘးလဲၣ် တမ့ၢ်တၢ်အါအါဂီၢ်ဂီၢ်ဘၣ်နၤ ဆိကမိၣ်ဝဲဒၣ် ဝဲနၤ တုၤလၢကွၢ်ထွဲဖံသးပှၢ်န့ၣ် ခံတလၢလၢ ခံတလၢလံ, တဘျီန့ၣ် နီၢ်ပှဲၤန့ၣ်က့ၤထီၣ်ဖဲဟံၣ်ပူၤနၤ, အဝဲက့ၤက့ၤထီၣ်ဟံၣ်ပူၤန့ၣ် က့ၤလၢတၢ်ဖီအီၣ်တ့ၤအီၣ်လၢ တၢ်ဖီအီၣ်တ့ၤအီၣ်တၢ်လီၢ်ဖးကပူၤထံးနၤဧၢ, က့ၤတ့ၢ်န့ၢ်ဒ်သိးပမ့ၢ်တဲဒၣ်လၢဝဲဘီသီခါဖဲစ့ခိၣ်ယဲန့ၣ် တၢ်မၤတၢ်န့ၣ်တမ့ၢ်ဖဲစ့ၢ်ကီး ဒ်သိးနၤစ့ဖိတစဲးဖိနၤဧၢ, ဖဲတၢ်ဖီအီၣ်တ့ၤအီၣ်တၢ်လီၢ် တၢ်နၢၣ်ထံးန့ၣ် လဲၤဘျးလီၤဖီကျီၤဖဲန့ၣ်ဃဲ, ဘျီလၢမၤဒၣ်ဒီးထံဖိနိဖိန့ၣ် မွဲဒီးမၤဒီး ပကတဲမၤဆီဒံၣ်ချီမံသ့ၣ်မူးမူးနီၢ်နီၢ်ယဲလီၤ. ခဲန့ၣ်ခါန့ၣ် အပှဲၤဝံၤန့ၣ် အသူၣ်တအိၣ်သးတအိၣ်အါအါဘၣ်, ပာ်ဝဲဒ်သိးမၤစၢၤဝဲဖံသးပှၢ်ယဲလီၤ. ဝဲတဘျီန့ၣ် အိၣ်ကဒီးဝဲဒၣ်ဖဲန့ၣ် တနံၤဘၣ်တနံၤ တသီဘၣ်တသီနၤ, ပှၤအိၣ်ဒၣ်ပှဲၤဒၣ်ဝဲသၢသီနၤဧၢ, သၢသီဘၣ်လၢတၢ်တနၤန့ၣ် မုၢ်နၤခီနၤဧၢ, မုၢ်နၤခီန့ၣ် တၢ်တဲဝဲဒၣ် နီၢ်ပှဲၤန့ၣ် အဝဲစၢၢ်လီၤဝဲပ့ၢ်ပီဒါလီၤဝဲချီၣ် မၤလီၤဝဲထၢၣ်ဖိမီၤဖိ ဆ့ဖိယာ်ဖိဝံၤဘျီန့ၣ် အဝဲတီၢ်လီၤဒီးအဝဲမံဝဲနၤ, အဝဲမံဒီးမံ, မံဒီးန့ၣ် တၢ်တဲဒၣ်ပှဲၤနၣ်ရံၣ်ပှဲၤနၣ်ဖီလၢတသ့ၣ်ညါဘၣ်, လၢသဝီပူၤန့ၣ် ထွံၣ်မီၤနၢ်ထွံၣ်အိၣ်ယိာ်လီၤလံနၤဧၢ. ဝဲနၤ ထွံၣ်မီၤဒီးထွံၣ်အိၣ်ယိာ်သ့ၣ်တဖၣ်န့ၣ် နကနၣ်ဒ်န့ၣ် ပှၢ်မ့ၢ်အိၣ်တဂၤဒီး ထိၣ်ကံၢ်ထီၣ်နခိၣ်ကဖီထီၣ်မးယဲလီၤနၤ, ဝဲတၢ်တဲဝဲဒၣ်မ့မ့ၢ်လၢ အဝဲဒၣ်နီၢ်ပှဲၤဟံၣ်လီၢ်ခံန့ၣ်နီၤ, ဖဲတၢ်ဖီတ့ၤအီၣ်တၢ်လီၢ်, တၢ်ဖီတ့ၤအီၣ်တၢ်လီၢ်ဖးကပူၤထံးန့ၣ် တၢ်သီၣ်ညါပြဲး ပြဲး ပြဲး, အတၢ်န့ၣ်လီၤဂာ်ဒ်သိးပှၤဟးသီၣ်တဂၤနၤဧၢ. ဝဲတဘျီန့ၣ် နီၢ်ပှဲၤန့ၣ် ဂုာ်ကျဲးစၢးဆဲထီၣ်မဲာ်သၣ်ချံနၤဧၢ, ဆဲထီၣ်ဝဲတန့ၢ်ဘၣ်နၤ ဒ်သိးလိဃၢယဲၢ်ဃၢ ဒ်သိးဝဲဒၣ်နါကထီလီၤန့ၣ် မ့ၢ်အကစၢ်န့ၣ်တယာ်တဘၣ်လၢၤဘၣ်, မ့ၢ်သးတၢ်မံမီၢ်ဧါ, အနီၢ်ကီၢ်ဧါ ကစၢ်တယာ်တဘၣ်နၤ, တၢ်ဟဲထီၣ်လၢဖးကပူၤထံးန့ၣ် သီၣ်ပြဲး ပြဲး တၢ်ထီၣ်လိၤလၢအခါပူၤလီၤဒီး တၢ်တဲဝဲဒၣ် တၢ်ဟဲပတုာ်ဖဲအစုစ့ၣ်တကပၤန့ၣ်နၤ, ဝဲမုၢ်နၤတၢ်ခံးဒီးတၢ်ခံးသူယဲၢ်န့ၣ် ကွၢ်တဖျါ မံၤမတၤဒုမတၤဒု, တၢ်မၤဝဲပလၢၢ်ဘၣ်ဒ်သိးလၢတၢ်ဟဲဆ့ၣ်နီၤဆၢထၢၣ်ဖဲကပၤတခါနၤ, တကၠိၢ်ဖိန့ၣ်တၢ်တဲဝဲဒၣ် လၢပ့ၢ်ပိာ်ချၢန့ၣ် ပှၤဂီၤဂီၤပှၤမဲာ်သၣ်တဘ့ၣ်နၤဧၢ, အိၣ်ညါဝါပၢၢ်ဒီးသွံးတဖဲနၤဧၢ, ပှၤဝဲထံၣ်ဝဲန့ၣ် မ့ၢ်သူၣ်ကလီတဲာ်သးကလီတဲာ်လီၤ, မ့ၢ်တၢ်မံမီၢ်ဧါ အနီၢ်ကီၢ်ကစၢ်တယာ်တဘၣ်ဘၣ်နၤ ဟူးဂဲၤတန့ၢ်ဒီး တကၠိၢ်ဖိန့ၣ် ဖံသးပှၢ်န့ၣ် တၢ်တဲအီၤန့ၣ် ကဲ တၢ်လံၤမုၣ် ဖံတဲ နဟဲက့ၤဘုၣ်ဖံဒီး ပှဲၤထီၣ်ဝဲဒၣ်သၢသီလံ, အဃိန့ၣ်ဒီး ခဲမုၢ်ဆ့ၣ်န့ၣ် မုၢ်မ့ၢ်ဝါထီၣ်နမ့ၢ်ဂဲၤထၢၣ် ဖီအီၣ်တ့ၢ်ဝဲဒၣ်မ့ၢ်ဝံၤန့ၣ် လဲၤဖဲပၢ်ကပူၤထံးတၢ်နၢၣ်ထံးဖဲနကိးကွဲးဒီးဖံအလီၢ်န့ၣ်, ဒီးဃ့ထီၣ်နတၢ်လိၣ်ဘၣ်လၢ နလိၣ်ဘၣ်သ့ၣ်တဖၣ်န့ၣ် ဒီးဖံဒုးကမၤလၢထီၣ်ပှဲၤထီၣ်န့ၢ်နၤလီၤ. အဝဲတဲလီၤဒီး ကတၢၢ်လီၤဒီးအဝဲလီၤမး, လၢလီၤမၢ်ဝံၤန့ၣ် တၢ်တဲဝဲဒၣ်နီၢ်ပှဲၤန့ၣ် အဝဲလိာ်ဖှံလီၤယီၢ်ဖှံလီၤတဆံးဘၣ်. ဖးပျၢၢ်ဂဲၤဆၢထၢၣ်ကံၣ်နီၤညါရီၤနၤ သးတဖိညါ ဘျီန့ၣ် ဟးလူၤကွၢ်ဖဲတၢ်ကိၢ်တၢ်ဃၢၤန့ၣ် ကစၢ်ကပၢၤမိၢ်ပှၢ်လီၤမးတဖျၢၣ်ဖျၢၣ်ဖျၢၣ်နၤအ့ ဖုဂုၢ်န့ၣ် ဖုသးထံၣ်တၢ်တခါ သးနၢ်ဟူတၢ်တခါဒီး မ့ၢ်သးတၢ်မံမီၤဧါ သးတၢ်နီၢ်ကီၢ်ဧါ တယၤတဘၣ်လဲၣ်နၤ. နကွၢ်ဖဲတၢ်ကိၢ်တၢ်ဃၢၤဒီး တထံၣ်လၢပှၤကူပှၤကညီနီတဂၤယဲၢ်ဘၣ်. ထံၣ်ဒုးထံၣ်သ့ဝဲလဲၣ် တၢ်အိၣ်ဒၣ်ဟံၣ်တဖျၢၣ်နီတဂၤဒီး အိၣ်တၢ်ဃးတဘျုး နွံတဘျုးလါဘူးလၢအနံၣ်လံဒီး တၢ်တဲဝဲ ပှၤ ကွၢ်ဝဲဒၣ်တၢ်ကိၢ်တၢ်ဃၢၤ ထံၣ်တၢ်လီၤတိၢ်လီၤဆီဘၣ်လီၤဒုး လၢသဝီပူၤသ့ၣ်တၢ်တဲဝဲဒၣ် ထွံၣ်န့ၣ်သ့ၣ်မီၤတၢ်လီၤမၢ်အံၤလီၤနၤ. တုၤလၢလီၤမၢ်လီၤဒုး နီၢ်ပှဲၤန့ၣ်က့ၤမံကဒါနၤ, က့ၤမံ မံ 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 ပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးတဂီၤနၤ. မုၢ်ဝါထီၣ်ကဒီးတဂီၤန့ၣ် ပှၤ ထိၣ်ဖိလံၣ်ဖိထိၣ်ဖိဆီဖိ ပှၤအိၣ်အိၣ်ကမဲာ်ဆံၣ်စိၤမုၢ်ဘၣ်. နီၢ်ပှဲၤဂဲၤထၢၣ်န့ၣ် တၢ်တဲဝဲဒၣ် လိၤန့ၣ်အဲၣ်ဒိးဃဲတစဲးတစဲး လိၤဃဲယီၢ်ဃဲယဲၢ်န့ၣ်သ့ တပာ်သူၣ်ပာ်သးနီတမံၤယဲၢ်ဘၣ်. တဘျီန့ၣ် အဝဲဂဲၤဆၢထၢၣ်ဖီအီၣ်တ့ၤအီၣ်တၢ်လံ, တၢ်အီၣ်မ့ၤအီထံမ့ၢ်ဝံၤ တၢ်ကဘၣ်လဲၤကဒီးလၢဃုာ်လၢအသံၣ်လၢအကျိာ်ပူၤလၢအသူၣ်တၢ်သ့ၣ်တရၢန့ၣ်, ပှၤမ့ၢ်တမၤဘၣ်ဒီး တအီၣ်ဘၣ်ယဲၢ်ဘၣ် တၢ်အိၣ်တၢ်နီတဂၤလီၤဒီး ပှၤတဘျီန့ၣ် ဖီအီၣ်တ့ၤအီၣ်တၢ်ဝံၤလီၤဒီး အဝဲမၤန့ၢ်ဆီဒံၣ်ချီမံဖဲန့ၣ်သၢဖျၢၣ်. တဘျီန့ၣ် မၤဒီးထံဖိနိဖိဒီးမ့ၤဖဲန့ၣ်တပံပ့ၤခံပံပ့ၤ, လဲၤပာ်ထီၣ်ဖဲဘျးလီၤဝဲဒၣ်ဖီကျိာ်ဃဲနၤ ကဝဲတဲထီၣ်ဝဲဒၣ်န့ၣ်, ကဲ တဲပြၢဧၢ, တကိးတၢ်န့ၣ် တကိးလၢဖံတကိးဘၣ် ကိးလၢတဲပြၢလီၤ တၢ်ပှၤဟဲဆါန့ၢ်အဝဲတဲလၢတဲပြၢဒီး ကိးလၢတဲပြၢန့ၣ် အတၢ်လဲၤခီဖျိတအိၣ်နီတဘျီဒီး အဝဲတဲန့ၣ် ကဲ တဲပြၢဧၢ, အအံၤဒုးတၢ်တဂီၤညါဒုး ယဟဲလုၢ်ထီၣ်နၤပာ်ထီၣ်နၤလၢဆီဒံၣ်လံ. အဃိန့ၣ်မ့ၢ်ဘၣ်သးအီၣ်အီသ့လံ. တမ့ၢ်ဘၣ်တဲပြၢ တဲဝဲဒၣ်, အဃိန့ၣ်သးဝဲဒၣ်သးတၢ်လိၣ်ဘၣ်ဒုးအိၣ်တမံၤနၤ သးကဃ့ဝဲနၤထံၣ်နၤ, တၢ်မၤသးအဝဲသးဒ့ဒီယဲၢ်နၤ ဖဲမနၤကိးန့ၣ် အဝဲမံမီၢ်တၢ်န့ၣ် န့ၣ်အနီၢ်ကီၢ် အဝဲတယာ်တဘၣ်ဘၣ်, မ့မ့ၢ်တၢ်မံမီၢ်ဒီးကဃ့စၢ်ဘၣ်ထံၣ် မ့ၢ်တၢ်မံမီၢ်တီဘၣ်ဖုးဘၣ်, အဝဲဃ့ဒၣ်တဲပြၢဒုးန့ၣ်အိၣ်န့ၣ်, ကဲ တဲပြၢဧၢ, အအံၤဒုးသးတၢ်လိၣ်ဘၣ်ဒုး သးဝဲဒၣ်သးအိၣ်ဒၣ်မုၣ်ကနီၤပှၢ်ဒီး ကြၢးလၢသးကဘၣ်ထီၣ်ဒံၣ်ထီၣ်ဖိလံ, အဃိန့ၣ် သးအိၣ်ဒၣ် တၢ်ပိာ်ခွါအိၣ်ဒၣ်ဖဲသဝီပူၤတၢ်န့ၣ် သးတပိာ်ခွါတၢ်န့ၣ် သးကွၢ်ဒိၣ်ပိာ်ခွါဂ့ၤမး တၢ်မၤတကွၢ်ကျ့ၣ်ဘူးသးဘၣ်, အဃိမ့ၢ်သ့မ့ၢ်ဘၣ် နတၢ်သ့တၢ်ဘၣ်မ့ၢ်အိၣ်ဒီး နမ့ၢ်သူၣ်ကညီၤသးကညီၤယၤ, ဒီးနမ့ၢ်အဲၣ်ဒိးမၤစၢၤယၤန့ၣ် ဝံသးစူၤ မၢဝဲတၢ်ပိာ်ခွါတၢ်န့ၣ် အဲၣ်ဘၣ်လၢသးတထံၣ်မးနၤ, ကျဲလၢအဂ့ၤကတၢၢ်နမၤမ့ၢ်သ့အီၤဒ်န့ၣ် မၢဒုးတ့ဒုးဖျီသးသးသ့သ့လီၤ. တဲကတၢၢ်လီၤဝဲတပာ်သူၣ်ပာ်သးနီတမံၤဘၣ် ဆိကမိၣ်န့ၣ် ဃ့မူဒါယဲၢ်မ့ၢ်န့ၢ်ဒီးန့ၢ် တန့ၢ်ဘၣ်ဝံၤလီၤမးယဲၢ်န့ၣ်ဧါ, ပာ်ထီၣ်ဖဲတၢ်ခိၣ်တၢ်နၢ်ဖဲန့ၣ်ဝံၤလီၤဒီး ကစၢ်န့ၣ်အီၣ်ဝဲမ့ၤအီၣ်ဝဲထံလီၤန့ၣ် ဘိၣ်ထီၣ်ဝဲမ့ၤဘိၣ်ထံဘိၣ်လီၤဒီး အဝဲလဲၤဝဲလၢအဃုာ်န့ၣ် လဲၤဖံးလဲၤမၤလဲၤတုၤလီၤဖဲအကျိာ်မုၢ်န့ၣ် ကစၢ်ဖံးတၢ်မၤတၢ်တဂၤ ဖျးတၢ်တဂၤ ကျီနီၣ်တဂၤ သူတၢ်ဖိမဲန့ၣ် လူတၢ်ဖိမဲထံန့ၣ် မၤဝဲဒီဒီနံၤန့ၣ် မၤမၤပၢၢ်တုၤလၢမုၢ်ဘါလီၤဝဲ 5 နၣ်ရံၣ်လံ, 5 နၣ်ရံၣ်လီၤ တၢ်မုၢ်ဃ့ၢ်လီၤဖးဒိၣ်လံ ဖးထီလံဒီး ဝံၤဒီးတၢ်ဖိမၢဖိဒီးအဝဲဟဲက့ၤနၤ, အဝဲဟဲက့ၤ ဟဲက့ၤ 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 တၢ်တဟါန့ၣ် တၢ်တဲဝဲဒၣ် အဝဲထံၣ်ဒၣ်လၢအဟံၣ်ခီၣ်ထံးန့ၣ် ပှၤဆ့ၣ်နီၤဖဲန့ၣ်တဂၤနၤ, မ့ၢ်မတၤဟဲလၢသးဟံၣ်သးဃီတဂၤလဲၣ်နၤ, ကိးဘျီကိးဘျီဒီးပှၤတဲဟဲကြီကြီ ပှၤတၢ်လိၣ်တၢ်လဲၤမ့ၢ်တအိၣ်ဘၣ်, အဝဲဟဲက့ၤဘူးဒီး ဘူးဒီးဘူးဒီးဖဲထံတၢၤကွၢ်ကၠိဖျါန့ၣ် ထံၣ်ဝဲတၢ်ပိာ်ခွါဖဲအအဲၣ်ခူသူၣ်ဘၣ်ဝဲတဂၤန့ၣ် အသကိးခွါနၤ, အသကိးခွါန့ၣ် တၢ်တဲဝဲဒၣ် တၢ်တနံၤန့ၣ် အဝဲသးလိၣ်ထီၣ်ကဲလၢတယာ်တဘၣ်ယဘၣ်နၤ, တၢ်န့ၣ်ယဆိကမိၣ်န့ၣ် ကဘၣ်ဝဲတၢ်ယိၤဒုန့ၣ် တၢ်ထီၣ်ဘၣ်သူၣ်အသးယၤဒီး အတကိးခွါန့ၣ် တၢ်တဲဝဲဒၣ် လိၣ်ဘၣ်ဝဲကသံၣ်ဖီၣ်တမံၤ ကချီအီဝဲဒၣ်အထံအနိ ထံၣ်ဝဲလၢအသကိးမုၣ်နီၢ်ပှဲၤန့ၣ် တၢ်သူၣ်ဒီး တၢ်တဲဝဲကသံၣ်န့ၣ် တဘျုးခိၣ်ညါဒံဧါ, တဘျီဝဲဟဲက့ၤတုၤ က့ၤပှၢ်ဝဲသူၣ်ခုသးခုနၤ, ထံၣ်ဝဲတကိးခွါန့ၣ် တၢ်တဟဲအိၣ်နီတဘျီဘျီ, ဖီလီၤတၢ်တဲအီၤကိးခွါ, ကၠီ ဒီးမံၤမံၤမ့မ့ၢ်ဒီး ဒီးသးတထံၣ်လၢနဟဲလၢသးအိၣ်နီတဘျီဘျီဒီး မ့ၢ်နဟဲမၤလၢထီၣ်ထီၣ်လၢခါတဘျီ, မ့ၢ်မတၤဒုးတၢ်လိၣ်တၢ်လဲၤအိၣ်လဲၣ်. ဝဲနဘျီန့ၣ် အတကိးခွါန့ၣ် ကွၢ်ဃီၤဒၣ်န့ၣ်, အဝဲဆိကမိၣ်သး, တၢ်တကိးမုၣ်အီၤဒီး လၢညါဒီးသးအတၢ်လါအၢထီဘိဒီး, မ့ၢ်တၢ်တဟါညါအံၤ တၢ်တဘျီညါအံၤ သးတထံၣ်လၢၤဘၣ်ယံာ်ဒံး မ့ၢ်အဒိၣ်ဖိမုၣ်ဂ့ၤထီၣ်ဒၣ်လဲၣ်. ပှၤကွၢ်န့ၣ် မဲာ်တူၢ်ထူၣ်လိၤယဲနၤဧၢ တၢ်န့ၣ် လၢကျိၤလၢကျါန့ၣ်, တၢ်တမ့ၢ်ဘၣ်ခွါမုၣ်, သးဟဲလၢနိၣ်ဒ်ပှၢ်အံၤဒီး သးလိၣ်ဘၣ်ကသံၣ်နီၣ်တခိၣ်ခံခိၣ် သးက့ၤက့ၤချီညါတထံၣ်, ဒီးတမံၤတမံၤမ့ၢ်ဒီးမ့ၢ်, ယဲ, သးကဟဲဃ့နီၣ်မ့ၢ်နဟ့ၣ်သးကကဲဒီးယၤ လၢနီၢ်ပှဲၤန့ၣ် အဝဲသူၣ်ခုသးခုန့ၣ် ဆိကမိၣ်တၢ်လၢအသးပူၤနၤ, မ့ၢ်တၢ်တကိးခွါအံၤမ့ၢ်ဟဲဒီး ပှၤနၤ လီၤတိၢ်လီၤဆီနၤ, ဒီးတၢ်တဲအီၤကိးခွါ, ဘၣ်နီတမံၤဝဲလဲၣ် နလိၣ်ဘၣ်ကသံၣ်ဖီၣ်မနုၤဖီၣ်နၤ မ့ၢ်လိၣ်တဘျီဘျီန့ၣ်ဟဲဟီတဝဲဒၣ်, တဘၣ်လိၣ်ကျိၣ်တဘၣ်လိၣ်စ့ဘၣ် သးကပျဲအီၣ်နၤခီလီၤလီၤလီၤ အံၤ အီၣ်ခီလိၣ်ကသံၣ်ကဲလၢမ့ၢ်လီၤ, ကိးပျးဒၣ်မံၤအသၣ်န့ၣ်, တဘျီန့ၣ်နီၢ်ပှဲၤန့ၣ် အဝဲလဲၤန့ၢ်ထံၣ်ထံၣ် လဲၤန့ၢ်ထံၣ်, လၢသကိးခွါန့ၣ် တၢ်လဲၤလူၤပျးခံနၤ, ပှၤတၢ်လူၤပျးခံဘုးတၢ်နၤ, နီၢ်ပှဲၤမ့ၢ်ဖီၣ်လံန့ၣ် အဲၣ်ဒိးဖီၣ်ဝဲလံန့ၣ်ဆံ, ပှၤမ့ၢ်လဲၤလံန့ၣ်ဒီး အဲၣ်ဒိးလဲၤပျးဝဲခံလံန့ၣ်ဆံနၤဧၢနၤ. ပှၤအဝဲတဲထီၣ်ဝဲဒၣ်မ့ၢ်ဘၣ် တဲဝဲခွါမုၣ်, မ့ၢ်တဘျီညါအံၤမ့ၢ်ဒိၣ်ဒိၣ်ပိာ်မုၣ်ဂ့ၤလီၤလံ, ပကွၢ်အံၤလၢပထ့သူၣ်ထ့သးတန့ၢ်ဘၣ်ဒီးဒ်အံၤ အဝဲတဲပၠးန့ၣ်ပၠး အဝဲတဲ နီၢ်ကီၢ်လိၤလိၤအ့လ့လိၤလိၤနၤဧၢ, ပှၤ မ့မ့ၢ်လၢနီၢ်ပှဲၤန့ၣ် ဆိကမိၣ်တၢ်လၢသးပူၤနၤ ပှၤ ကဘၣ်မ့ၢ်ဒၣ်ဖဲတၢ်ဘုၣ်တၢ် တၢ်ယိၤတၢ်ပျဲၤတၢ်မုၢ်ဃၢ်တဒုန့ၣ်ဒီး, တဘျီန့ၣ် အဝဲစံးဘျုးလၢသးပူၤန့ၣ် တၢ်ဘျုးလီၤနၤ လၢနမၤလၢပှဲၤန့ၢ်သးတၢ်လိၣ်ဘၣ်န့ၣ်, ဘၣ်ဆၣ်သနာ်က့န့ၣ် အဝဲဆိကမိၣ်သးပူၤ သးသကိးခွါဂၤဒ်မ့ၢ်အတဲလိာ်ကွဲသးတဲနီၢ်ကီၢ်ဧါ, တဲလိာ်ကွဲဂ့ၤနာ်က့သ့ၣ်ဒီး ကဲဒၣ်တၢ်တမံၤလၢ ဒုးသူၣ်ဖှံသးဖှံသးလီၤမုၢ်နၤတၢ်န့ၣ် ပှၤ တဘျီန့ၣ် တၢ်တဲဒၣ်အဝဲလဲၤဖံးလဲၤမၤတဖျၢၣ်ဖိန့ၣ် ပှၤ တဘျီဒုန့ၣ် အဝဲလၢန့ၣ်တၢ်မုၢ်ဘၣ်လီၤလံနၤ, မုၢ်ဘၣ်လီၤဘျီဒုန့ၣ် တၢ်တဲဝဲဒၣ် တကၠိၢ်ဖိန့ၣ် တၢ်သီၣ်ထီၣ်လၢအဟံၣ်လီၢ်ခံနၤဧၢ, ကြီ တၢ်ပိာ်ခွါတဲ အၢ ခွါမုၣ်, တမတၤဒုးသီၣ်လၢနဟံၣ်လီၢ်ခံ လၢသ့ၣ်လၢခိၣ်လၢ သ့ၣ်ကပၤလၢဖုဒါကပၤဝဲဒၣ်န့ၣ်, အဝဲဆိကမိၣ်န့ၣ် ကဘၣ်မ့ၢ်တၢ်မုၢ်ဃၢ်တဒုလီၤနၤဧၢ, ဘၣ်ဆၣ်သနာ်က့န့ၣ် အဝဲတဲပလဲဒၣ် အၢ တၢ်တဲအီၤခွါ, ဘၣ်လိၣ်ဆိကမိၣ်ဆိကမးနီတမံၤဘၣ် တဲသးဟံၣ်သးဃီသ့ၣ်တဘျီတခီၣ်နကွၢ်မး, တခိးသၣ်န့ၣ်လီၤ တဲာ်လၢဟံၣ်ခိၣ်လီၤဒ်ယါ ပှၤတအီၣ်ဘၣ် ဟံၣ်ဃီထံးန့ၣ်လီၤ ဟးဂီၤန့ၣ်လီၤ, တဘျီခီၣ်ဒီးတခိးသၣ်လီၤတဲာ်ဘၣ်လီၤ တၢ်တဲအီၤ မ့ၢ်တၢ်ပိာ်ခွါန့ၣ် တုၤလၢပတဲမး အဝဲဒၣ်နီၢ်ပှဲၤန့ၣ် ဃုနီၢ်ကသံၣ်ဟီၣ်ဘီၣ်ဝံၤလီၤဒ်န့ၣ် တၢ်ဟ့ၣ်လီၤနၤ တၢ်ဟ့ၣ်လီၤဒ်ပှၢ်နၤ တအဲၣ်ဒိးဟဲက့ၤဒိၣ်ဒိၣ်ဘၣ်နၤ တၢ်မၤမၤတဘၣ်ဘၣ်ဟဲက့ၤနၤ, အဝဲကွၢ်နီၢ်ပှဲၤမဲာ်သၣ်န့ၣ် တၢ်တဲအီၤခီမုၣ်, ဝါနၤ တဲဒၣ်လီၤနၤဒုးမုာ်မးနၤ တၢ်တဘျီညါအံၤနၤ, ဒီးတမံၤမံၤတမံၤမံၤဒီး ခဲမုၢ်ဆ့ၣ်သးမုၢ်ချၢးမုၢ်ဒးမုၢ်ဘၣ်လီၤယဲဒုး သးကဟဲအိၣ်သကိးနၤတဘျီဒံး မ့ၢ်နကအဲၣ်နီၤဒီးယၤ ခွါမုၣ် ဒီးပအဲၣ်ဝဲသုခွါတဝဲဒၣ် လၢပနီၢ်ဆံးခါလံၤလံၤလံဒီး ပပိာ်သကိးဒီး ဖးယံာ်လံဒီး ပဒီသမူဒီသကိးဒီး ဘၣ်လီၤတဲအဲၣ်ဒၣ်ဝဲ, ဝါ တဘျီန့ၣ် တဲကတၢၢ်ဝဲဝံၤန့ၣ် တၢ်ပိာ်ခွါန့ၣ် ဟဲက့ၤလံ ဟဲက့ၤလၢကျဲန့ၣ် ပှၢ်သးဝံၣ်ဘၣ်တၢ်အိၣ်ကွံာ်ဘၣ်ကျုၤဝံၤဝံၤဝံၤနၤ, တဘျီန့ၣ်နၤ မ့မ့ၢ်နီၢ်ပှဲၤန့ၣ် အဝဲသူၣ်ခုသးခုနၤဧၢ, တဲကတၢၢ်ဝံၤန့ၣ် တၢ်တဲဝဲဒၣ်ပှၤ အဝဲဟဲက့ၤထီၣ်လၢဟံၣ်ပူၤနၤ, ဟဲက့ၤထီၣ်ဒီးလၢဟံၣ်ပူၤန့ၣ် ဟဲက့ၤဖီအီၣ်တ့ၤအီၣ်တၢ်ဝံၤန့ၣ် အဝဲပာ်အီၣ်ဒီးတၢ်ခိၣ်တၢ်နၢ်ဖဲန့ၣ်တစဲးဖိနၤဧၢ, ပာ်ထီၣ်ဝဲန့ၣ်တစဲးဖိတမှဲၤဖိတုၤလၢအီၣ်မ့ၤအီထံဒီး မံဃုာ်ဒီးဝဲလၢအလီၢ်အကျဲန့ၣ် မံ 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 ပမ့ၢ်တဲလၢဖုန့ၣ် တၢ်တနၤန့ၣ်ဒုး တၢ်တကဲထီၣ်သးနီတဘျီဘျီလၢၤက့ဘၣ်နၤ, တဘျီန့ၣ်ပၢၢ်တုၤလၢမုၢ်ဝါထီၣ်ကဒီးတဂီၤလီၤဒီး ကစၢ်န့ၣ် ဖီအီၣ်တ့ၤအီၣ်တၢ်ဝံၤပာ်ကဒီးတၢ်ခိၣ်တၢ်နၢ်န့ၣ်, အဝဲလဲၤကဒီးလၢဃုာ် လဲၤကဒီးလၢသံၣ်န့ၣ်, လဲၤလဲၤလဲၤ မ့ၢ်တဲလၢဖုန့ၣ် မုၢ်ဘၣ်လီၤကဒီးန့ၣ်တဟါနၤ, မုၢ်ဘၣ်လီၤကဒီးန့ၣ်တဟါလီၤ ဟဲက့ၤဘူးကတုၤန့ၣ် တၢ်တဲဝဲဒၣ် အဝဲတုၤဖဲအီၣ်မ့ၤအီထံဝံၤန့ၣ်နီၤ, ပတဲမးဖီအီၣ်မ့ၤဖီအီထံ, အီၣ်မ့ၤအီထံဒုးဝံၤလံ နဝဲက့ၤ နဝဲဟံၣ်ခီၣ်ထံးန့ၣ် ပကဲမးဝဲလူန့ၢ်ဖီထံမနုၤထံဧါဒီး, တဘျီန့ၣ်တကိးခွါန့ၣ်ဟဲတုၤလံနၤ, ခဲန့ၣ်ခါ ပတဲမးလူၤဆ့မၤဆ့လံ, မုၢ်လီၤနုာ်လၢကစၢၢ်ချၢလံဒီး လူၤဆ့မၤဆ့လံဒီး, ဖျီတၢ်တဲအီၤခွါမုၣ် တၢ်နခုနစးလဲၣ် တၢ်အံၤဒီးနလဲၤမၤတၢ်နလဲၤဖံးလဲၤမၤလီၤဘှံးလီၤတီၤဒီး, ကြၢးလၢနကဘၣ်အိၣ်ဘှံးအိၣ်သါ တၢ်နလူဒီးတၢ်ဖိမဲထံဒီးဖီထံဒီးဖျီဒၣ်အံၤ တၢ်တဲအီၤခွါဝဲဒၣ် ပအိၣ်တၢ်တဂၤယဲဒၣ် ပှၤကမၤစၢၤဝဲလၢစုထံးခီၣ်ထံးတအိၣ်ဝဲခွါမုၣ်, တဲဝဲခွါဧၢ, အဃိန့ၣ်ဒီး အံၤဒီး နီၢ်ကီၢ်ကီၢ်ဒီး ပှၤဝဲတဲန့ၣ် မဲာ်ဆှးယဲၢ် သးအဲၣ်ဒိးမၢလၢပှၤအိၣ်လၢသးကပၤထံးက့ၤ ဒ်သိးသးတၢ်ဖံးတၢ်မၤဒီးကဘီၣ်ကၢ်လီၤသးမး တၢ်တဲအီၤ, ပှၤလၢန့ၣ်တဂၤန့ၣ် နၢ်ထူၣ်လိၤထီၣ်ယဲၢ်နၤဧၢနၤ, အဝဲတဲဂ့ၤလၢကွဲးဂၤတဲနီၢ်ကီၢ်တဲဘၣ်ဘၣ် ဒီးခွါမုၣ်ဒီး နမ့ၢ်အဲၣ်ဒိးမၢပှၤအိၣ်လၢနကပၤဒီး သးနာ်က့သ့ၣ် သးမ့ၢ်ဘၣ်အိၣ်ဒီးသးအိၣ်သ့လီၤမၢတဲဝဲဒၣ် ပှၤနီၢ်ပှဲၤန့ၣ်သူၣ်ခုသးခုနၤ, တဘျီဒီးနီၢ်ပှဲၤစံးဖျီဒၣ်အံၤခွါမုၣ်, ခွါ, နအီၣ်မ့ၤအီထံဝံၤလံဧါ, အီၣ်ဒုးအီၣ်မ့ၤအီထံဝံၤလံဧါ ခွါမုၣ် တၢ်မ့ၢ်ဟဲအိၣ်သကိးနၤမး တၢ်တဲအီၤ, ကဲ တမံၤမံၤဒီး ပကလဲၤထီၣ်တဲသကိးတၢ်လၢနဟံၣ်ပူၤကသ့လီၤယၤ, အီ သ့သ့ဒိဒၣ်, တဘျီန့ၣ် အဝဲသ့ၣ်ခဲန့ၣ် က့ၤထီၣ်ဝဲဟံၣ်ပူၤန့ၣ် က့ၤထီၣ်တုၤဖဲဟံၣ်ပူၤန့ၣ် မုၢ်ဟါတၢၤ, မုၢ်ဟါတၢၤန့ၣ် တၢ်သီၣ်ရ့ ရ့ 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 ရ့နၤ, ဝါ သီၣ်ဝဲတကံၤသီၣ်ဂီၤန့ၣ် ဘျီဝဲဒွဲၣ်ထီၣ်ဒီးမ့ၢ်ကွဲးဒဲဟုန့ၣ်တဖျၢၣ်, ကဲ ပံလ့ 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 ဖဲတၢ်ခံးကျါန့ၣ် တလါဒ်တကပီၤအံၤဘၣ်နၤ နကွၢ်ကၠိထီၣ်လၢအယံၤတဖျါဘၣ် တၢ်ခံးယုၢ်လီၤနၤ, တဘျီန့ၣ် အဝဲသ့ၣ်သ့ၣ်ခဲန့ၣ် ဆ့ၣ်နီၤတဲသကိးဝဲဒၣ်တၢ်ဂ့ၢ်တၢ်ကျိၤလၢနီၢ်ဆံးခါလံၤလံၤ တဲလိာ်သးလၢညါနီၢ်ဆံးခါတၢ်နီၣ်ဘၣ် memory သ့ၣ်တဖၣ်န့ၣ်ဒီး တဲဝဲသူၣ်ဖှံသးဖှံ တဲယံာ်ထီၣ်ယံာ်ထီၣ်ပှၤ ပကတဲမးနၢ်ထူၣ်လိသးမဲာ်ထူၣ်လိသးနၤဧၢ, ခံခီယၢ်ပၤန့ၣ်ကွၢ်သးဂ့ၤလံနၤ, ပှၤယံာ်လီၤတဲလၢတၢ်အဲၣ်တၢ်ကွံဂ့ၢ်ကျိၤနၤဧၢ, တဲဂ့ၢ်န့ၣ် ကဘၣ်ဖဲ 8 နၣ်ရံၣ်ဘျဲၣ်ဘျဲၣ်ဖဲန့ၣ်နၤ, ကဘၣ်ဖဲ 8 နၣ်ရံၣ်ဘျဲၣ်ဘျဲၣ်န့ၣ် တကၠိဖိန့ၣ် တၢ်သီၣ်ထီၣ်လၢဖးကပူၤထံးန့ၣ် ဒ်သိးပှၤဟးသီၣ်တဂၤနၤ, အသီၣ်သီၣ်ညါ ကြး ပြး ကြး တဘျီန့ၣ် ပှၤနၤ မ့ၢ်တၢ်ပိာ်ခွါန့ၣ် ဃၣ်ဘၣ်လၢချၢဃံနၤဧၢ, မ့မ့ၢ်လၢပကတဲမးနီၢ်ပှဲၤန့ၣ် အဝဲဃၣ်မဲာ်သၣ်လၢဖးကပူၤထံးတပၤ, တဘျီန့ၣ် တၢ်သီၣ်ဖဲန့ၣ် ပြး ပြး ပြးန့ၣ် ပှၤ ဘၣ်အၢထီၣ်လၢဖံသးပှၢ်ထီၣ်ဒီး ဝ့ၢ် ကိးသၣ်ဃံဝါဟဲ မဲာ်သၣ်ဒ်န့ၣ် ဝ့ၢ်လီၤပျံၤလီၤဖုး ဒ်သိးဝဲမဲာ် ဖံသးပှၢ်မဲာ်သၣ်သုးတဖံးန့ၣ် အတၢ်လ့ၣ်ပျံၤဖဲတၢ်ခိၣ်ခိၣ်တၢ် ဘျီန့ၣ် ကွၢ်ဃီၤဝဲဒၣ်နီၢ်ပှဲၤမဲာ်သၣ်န့ၣ် အဝဲတဲထီၣ်တၢ်နၤ, တၢ်လံၤမုၣ်, အိ နဖံတဲ, အံၤဒုးဖံဒုးလီၤဘဲတပှၢ်ကတၢၢ်လီၤ, နဟဲက့ၤပာ်နညၣ်အိၣ်ဖဲနဟံၣ်လီၢ်ခံကတံၤပူၤန့ၣ်ဒုး, ဖံကအီၣ်ညီနီၣ်တဘိခံဘီနီၤဖံတဲ. ပှၤဝဲတဲကတၢၢ်န့ၣ် ပှၤ ဒ်သိးဝဲလၢတၢ်ပိာ်ခွါတဂၤန့ၣ် ဒ်သိးကလံၤဟဲတဲာ်မနၢ်ကုနၢ်ဟူဝဲတဲတၢ်သီၣ်တမံၤနၤ, အဝဲဃၣ်လီၤဖဲပၢ်ကပူၤထံးနၤ, ဃၣ်လီၤပၢ်ကပူၤထံး အဝဲတထံၣ်တၢ်နီတမံၤနၤ, တဘျီတဘျီဒီး အဝဲကွၢ်ဃီၤတၢ်လၢနီၢ်ပှဲၤမဲာ်သၣ်နၤ, ခွါမုၣ်, တမ့ၢ်ဘၣ်တဲဝဲဒၣ်, နဟံၣ်ပူၤန့ၣ် နအိၣ်တဂၤလီၤမ့ၢ်ဧါ. သးအိၣ်မ့ၢ်တဂၤလီၤမ့ၢ်တဲဝဲဒၣ်, ဒီးဖုန့ၣ်သးနၢ်ဟူဒီးလၢဖုဒါန့ၣ်အသီၣ်ကြဲးကြဲးကြဲး, လီၤဃာ်ဝဲတဲကသွံတဲကဖးတၢ်, လီၤဃာ်ဒီးပှၤဟးနၤဒါန့ၣ်ဖဲလဲၣ် တယၤဘၣ်ဘၣ်လဲၣ်ဒၣ်. အဝဲကွၢ်ဃီၤဝဲဒၣ်, ပကတဲမး ဖံသးပှၢ်န့ၣ်မဲာ်သၣ်လၢအဝဲဝၢ်ဒၢဝဲကံကြဲးကြဲးဒီး ဟ့ၣ်အခွဲးတမ့ၢ်ဘၣ်သးလဲၤအီၣ်လဲၤအီၣ်မီၤညါဒံးဧါ, ဒီးဟ့ၣ်ဝဲအခွဲးဝံၤလီၤ အဝဲကွၢ်ဃီၤဝဲဒၣ် အတၢ်အဲၣ်တီခွါန့ၣ် ပကကိးလၢတၢ်အဲၣ်တီခွါလီၤမီၤနၤ, တၢ်တဲအီၤခွါ တဲဝဲဒၣ် မ့မ့ၢ်မ့ၢ်ဂ့ၤဒီး သးအိၣ်ဒီးဟံၣ်ဒံးတဂၤလီၤ တဘျီဃီတၢ်ပနီၣ်ပိာ်မုၣ် တၢ်တီသ့ၣ်မတၤကျါထီၣ် ပကတဲသ့ၣ်မးဖုဒါသ့ၣ်မတၤ တၢ်ပအိၣ်ဒီးတဂၤဒီး ပပျဲဟံၣ်ပျဲဃီတသ့, တဘျီခီဒီးကလံၤမ့ၢ်တဲာ်အသီၣ်ပြဲးပြဲးယဲလီၤ ဒ်ပှၤဆိကမိၣ်ဘၣ်ဟး တဘျီခီန့ၣ် ယဆိကမိၣ်ယဲလီၤ တၢ်မၤအံၤဒုး တၢ်တကဲသိးနီတမံၤ တၢ်တဲအီၤခွါ, က့န့ၣ်ဟါ တဲကတၢၢ်န့ၣ် ဖံသးပှၢ်န့ၣ် အတၢ်က့ၤလီၤဖဲဟံၣ်လီၢ်ခံတကပၤန့ၣ်, ဟံၣ်လီၢ်ခံဃီတ့ခိၣ်ခီၣ်ကထံးန့ၣ် အိၣ်ဒီးကတံၤဖဲန့ၣ်တဖျၢၣ်, တၢ်တဘျီတခီၣ်န့ၣ် နီၢ်ပှဲၤန့ၣ် အဝဲလဲၤဃုအီၣ်ဒ့ၣ်ဖိညၣ်ဖိမ့ၢ်ဝံၤန့ၣ် ဟဲက့ၤပျၢ်လီၤဖဲကတံၤပူၤန့ၣ် မုၢ်ဂီၤခီဒီးမ့ၢ်ဘၣ်ဖီအီၣ်ဒီးဖီအီၣ်ဝဲယဲန့ၣ်ဒံးဧါ, တဲကဒီးတၢ်မ့ၢ်တဖျၢၣ်ဖိနၤပှၤနၤ, တၢ်အီၣ်တၢ်သီလၢလီၢ်ခံ အီၣ်တၢ်ဒုးသီၣ်ဒုးသီၣ်ဖးဒိၣ်ညါ မ့ၢ်တၢ်တပျဲနၢ်ဟူတၢ်ပိာ်ခွါတဂၤန့ၣ်ဘၣ်ဟီ, ပှၤမ့မ့ၢ်လၢနီၢ်ပှဲၤဒုးအိၣ်ခံတတုၤလီၤမနၤဧၢ, အဝဲပျံၤထီၣ်တၢ်ဒုးပျံၤထီၣ်တၢ်ကယီယီယဲ, ဘၣ်သးအုးဝဲဒုးဘၣ်သးအုးတမံၤယဲနၤ, ဘၣ်သးအုးဝဲလၢတၢ်အဲၣ်တီခွါတဂၤဒီး မ့ၢ်ထံၣ်မ့ၢ်သ့ၣ်ညါဝဲဒၣ်လၢသးဘူၣ်ဒီးတၢ်ယူးတၢ်ပျဲၤဒီးတၢ်ဝံတၢ်နါဒီး, ဘၣ်ဒီးတၢ်တကနၣ်ဃုာ်သးလၢၤဘၣ်နၤ, တမံၤမံၤတမံၤမံၤတဘၣ်မၢက့ၤဆိဘၣ်စၢၤထံဂၤသၢ, တၢ်မၤအိၣ်တဂၤဒီး ပျံၤတၢ်ဒုးပျံၤတၢ်ယဲ, တၢ်မၤဒုးန့ၣ် တအဲၣ်ဒိးဝဲဒၣ်လၢအတၢ်အဲၣ်တီခွါက့ၤဘၣ်, ဘၣ်ဆၣ်သနာ်က့ဒီး သးအုးဒၣ်လၢတၢ်ကထံၣ်ထွဲခံမး, အဝဲကွၢ်ဃီၤတၢ်အဲၣ်တီမဲာ်သၣ်န့ၣ်, တၢ်တဲအီၤခွါဧၢ, တမံၤမံၤတမံၤမံၤန့ၣ် ပှၤအံၤဒုးမုၢ်နၤယီၤထီၣ်လံ သးဘၣ်သးမံဂ့ၤမးနၤ, အဃိဒီး ပကတဲသကိးဒီးပထံၣ်လီၤက့ၤသးလၢခဲဂီၤသၢနၤ တၢ်တဲအီၤ, အဃိဒီးတၢ်တဟါညါန့ၣ်က့ၤဆိဘၣ်စၢၤနီၤ, ပှၤလၢန့ၣ်တဂၤန့ၣ် တအဲၣ်ဒိးက့ၤဘၣ်နၤ, ဒီးခွါမုၣ်တဲတၢ်တဘျဲၣ်ဒီး နဘၣ်သးမံဟီလံဒီး မုၢ်ဘၣ်ယၤပိာ်ဃာ်လီၤလၢသီဒီး ခါကဘၣ် 8 နၣ်ရံၣ် 9 နၣ်ရံၣ်ဒီး, တဘျီတခီၣ်န့ၣ် တၢ်တဲဒ်သိးလၢပမိၢ်ပၢ်ဖံဖုကၠိန့ၣ်, ပှၤဖိသၣ်ခွါဟးအိၣ်သကိးမုၣ်ကနီၤတနီၤနီၤန့ၣ် လၢမုၢ်ဝါထီၣ် 1 နၣ်ရံၣ် 2 နၣ်ရံၣ်မး ဟဲက့ၤအိၣ်တနီၤဒီးယဲန့ၣ် တဘျီဒ်န့ၣ် တၢ်တဲဝဲဒၣ်, ဘျီလၢနီၢ်ပှဲၤန့ၣ်တဲအီၤန့ၣ် တၢ်တဲမၤကဒါခဲအီၤ တၢ်နံၤညါလီၤဘှံးလီၤတီၤပှၢ် တဲဒၣ်ဘၣ်သးမံဘၣ်သးဂဲၤမးတဲ, အဝဲတဲသ့သ့ဘၣ်ဘၣ်နၤ, ပှၤ, မ့မ့ၢ်လၢတၢ်အဲၣ်တီခွါဒီး, တအဲၣ်ဒိးက့ၤမးတဘၣ်, တၢ်အဲၣ်တီမုၣ်မ့ၢ်တဲဒီးသူဒီးသူမ့ၢ်ဝါဒီးဝါလီၤနၤ, ပှၤတဲကတၢၢ်ဘျီဒီး, အတၢ်အဲၣ်တီခွါစံၣ်လီၤဒီးက့ၤ တချုးန့ၣ် ကွၢ်လီၤလီၢ်ခံပဲာ်ပဲာ်ပဲာ် ပှၤဝံဝါက့ၤလီၤ က့ၤက့ၤက့ၤလီၤ မၤလဲၤတၢ်က့ၤကျါနၤ အိၣ်နၤ တဘျီဒီး ကွၢ်ဒၣ်တၢ်အဲၣ်တီခွါဒီး ခံတလၢလံမ့ၢ် ပာ်ပျဲကၠီၤထီၣ်မ့ၣ်အူဒၢဖျၢၣ်န့ၣ်, လဲၤလီၤဝဲဖဲဟံၣ်လီၢ်ခံန့ၣ်, လဲၤလီၤလဲၤတုၤလီၤဖဲဟံၣ်လီၢ်ခံန့ၣ် ကွၢ်ဒၣ်ဖဲကတံၤတီၤန့ၣ် ထံၣ်နီၤဝဲဒၣ်ထံၣ်ဝဲဒၣ်လၢ ဖံသးပှၢ်န့ၣ် တၢ်ဆ့ၣ်နီၤအီၣ်ဝဲဒၣ်ညၣ်အိၣ်န့ၣ်ဒီး အဝဲကွၢ်ဒီး ဟ့ၣ်, တဲပြဲၢ်, ဟ့ၣ်, ကွၢ်ဝဲပျံၤတၢ်ဒီးကဒၢဒၢယဲနၤ, ဘျီန့ၣ်ဖံသးပှၢ်န့ၣ် ကွၢ်ဃီၤဝဲမဲာ်သၣ်နၤ, ကွၢ်ဃီၤဝဲမဲာ်သၣ်န့ၣ် ကိာ်ပူၤန့ၣ် တၢ်တဲဝဲဒၣ် ဒီးတၢ်သွံၣ်တၢ်သွံၣ် အီၣ်သံသိဝဲဒၣ်ညၣ်ယဲလီၤနၤဧၢ, တဘျီန့ၣ် နီၢ်ပှဲၤန့ၣ် နီၢ်ဝဲလၢအိၣ်တနၤန့ၣ် ဖဲဖံသးပှၢ်န့ၣ် ဟဲဂီၤလီၤမဲာ်သၣ်ဘိးဘိးဝါပၢၢ်လီၤန့ၣ်, တဂၤဃီလီၤမၢ်နၤ, ပှၤဝဲပျံၤဝဲဒၣ်နၤဧၢတၢ်န့ၣ်, ပျံၤလီၤဒီးဖံသးပှၢ်န့ၣ်ကွၢ်တၢ်နံၤနၤ ကဲ, တၢ်လံၤမုၣ်, စးထီၣ်မုၢ်တနံၤဒီးခါဆူညါန့ၣ်, နကိးသးလၢဖံဖးဒိၣ်န့ၣ်ကဲလီၤ. လိၣ်ကိးသးလၢတဲပြဲၢ်တၢ်ယိာ်ဘၣ်, နကိးဖဲဖံဖးဒိၣ်န့ၣ်ကဲလံ. တမံၤမံၤတမံၤမံၤန့ၣ်, နဲဒၣ်နဘုၣ်သး, နကဲန့ၢ်သးကစၢ်, တဘၣ်လိၣ်နဘၣ်လိၣ်ပျံၤသးဘၣ်. နဃိန့ၣ်, ဘၣ်မနုၤဃိလဲၣ်, နမ့ၢ်ပျံၤသးဒ်နမၤတၢ်တသ့တၢ်နီတမံၤဘၣ်, တမ့ၢ်လၢသးကမၤဆူးမၤဆါမၤအၢမၤသီနၤဘၣ်. သးလီၤဘဲဃိဒီးသးဃ့အီၣ်နညၣ်လူၢ်နညၣ်အိၣ်သ့ၣ်တရၢအံၤလီၤ. ဘၣ်မနုၤဃိလဲၣ်, နတၢ်လိၣ်ဘၣ်လၢနလိၣ်ဘၣ်သ့ၣ်တရၢန့ၣ် သးဘၣ်မၤလၢပှဲၤထီၣ်န့ၢ်နၤ, လၢသးမၤလၢပှဲၤထီၣ်န့ၢ်နၤအဃိန့ၣ် သးဘၣ်ထုးဂံၢ်ထုးဘါထုးတၢ်စိကမီၤဒီဒူၣ်, အဃိန့ၣ် သးကဘၣ်အီၣ်ဘၣ်လၢဘျဲဘျဲအီၣ်, မးဒီးသးမၤလၢပှဲၤနၤန့ၣ်လီၤ. တမံၤမံၤတမံၤမံၤဝဲန့ၣ်, တဘၣ်လိၣ်သူၣ်ဆံးသးဆံးရ့ၣ်တၢ်လံၤမုၣ်, စးနခိးကွၢ်ဝဲခဲမုၢ်ဆ့ၣ်န့ၣ်, နကနၢ်ဟူဘၣ်တၢ်ကစီၣ်လၢအဂ့ၤလၢနဂီၢ်လီၤ. ပှၤဝဲတဲလၢကဲ, တၢ်လၢမုၢ် ကဲမ့ၢ်က့ၤ ကဲမ့ၢ်က့ၤဖံတဲ ပှၤတဲယနုာ်လီၤန့ၣ် တၢ်ပိာ်မုၣ်န့ၣ် တၢ်ကျဲၤ ကျးခိၣ်ကျဲၤကျဲၤနၤနီၢ်ပှဲၤန့ၣ် တဘျီန့ၣ် တၢ်တဲဝဲဒၣ် အဝဲတူၢ်ဘၣ်ဒ်သိးလၢ အတၢ်ပျံၤတၢ်ဖုးဝဲဒၣ်ဖံသးပှၢ်တဂၤန့ၣ် အတၢ်လီၤစှၤနၤဧၢ, တဘျီန့ၣ်ဒ်သိးလၢတၢ်သူၣ်လီသးကွံ ဒ်သိးတၢ်ကိၢ်တၢ်ဂီၤန့ၣ် လုၢ်ဘၢက့ၤအသးလံ တဘျီညါအံၤ တၢ်မၤလၢအမၤတခါန့ၣ် တနီၢ်ကီၢ်ကီၢ်န့ၣ် တမ့ၢ်တၢ်လၢအဘၣ်ဘၣ် ပှၤကညီလၢနအဲၣ်တဂၤဒီး နကဘၣ်မ့ၢ်လၢအဲၣ်လၢနီၢ်သူၣ်နီၢ်သး တမ့ၢ်မၤကဒါမဲာ်သၣ်လၢ အဝဲဒၣ်တၢ်ဝံတၢ်နါသ့ၣ်မ့ၢ် တၢ်အူတၢ်ပီသ့ၣ်မ့ၢ်န့ၣ် တမ့ၢ်တၢ်လၢအကြၢးဘၣ်ဘၣ်. လၢညါဒ်န့ၣ် အဝဲဆိကမိၣ်တၢ်လၢ တၢ်လၢနကအဲၣ်ပှၤကညီတဂၤန့ၣ် နကဘၣ်ဟ့ၣ်အီၤတၢ်အဲၣ် နကပျၢ်လီၤ နကဘၣ်ဟ့ၣ်အီၤတၢ်အဲၣ်မူးမူးနီၢ်နီၢ်လီၤမး. ဘၣ်ဆၣ်သနာ်က့တဘျီညါအံၤန့ၣ် အသ့ၣ်ညါဒၣ်လၢအကမၣ်နာ်က့သ့ၣ်ဂ့ၤန့ၣ် လၢအဂီၢ်န့ၣ် ကဲဒၣ်တၢ်လၢအဘၣ်တခါ တဘျီညါအဝဲက့ၤဆိကမိၣ်ဒီးလၢ တၢ်တမံၤဂ့ၤတမံၤဂ့ၤ လၢနအဲၣ်လၢနဘၣ်သးန့ၣ် ကဘၣ်မ့ၢ်တၢ်ကဘၣ်ကဲန့ၢ်နကစၢ်တၢ်တဂၤလီၤ. နကဘၣ်ပၢအီၤတဂၤလီၤ ပှၤဂုၤပှၤဂၤပၢတန့ၢ်ဘၣ်. အသးန့ၣ်ပျီတလဲက့ၤသးလံ ဒီးတၢ်သူၣ်လီသးကွံနၤဧၢ ဘၣ်မနုၤဃိလဲၣ်, မ့ၢ်ဘၣ်ဃးလၢဖံသးပှၢ်တဂၤန့ၣ်အဂီၢ်န့ၣ် အကွၢ်ဝဲဒၣ်နီၢ်ပှဲၤတဂၤန့ၣ် အပာ်ဝဲဒ်သိးဒီး နၢ်ကဒီးတဂၤယလီၤ ဒ်ပထံၣ်ဒၣ်, ဒ်လၢပထံၣ်နၢ်ကဒီးန့ၣ် ဘျီခီန့ၣ် ပှၤကိးလီၤနၤလီၤ နၤဟဲလီၤပူၤမး အီသ့ၣ်ကန့ၣ်က့လီၤ, ဒ်သိးပှၤဘုၣ်တၢ်ယိၤတၢ်ပျဲၤတဂၤဂၤဒီး အဘုၣ်ဝဲန့ၣ် ပှၤဘုၣ်တၢ်ကစၢ်န့ၣ် ဒ်သိးတၢ်ယိၤတၢ်ပျဲၤ အဝဲဒၣ်နၢ်ကဒီးတဂၤယလီၤထံဧါ ဝဲနၤတဲကတၢၢ်ဘျီဒီး ဝဲနၤ အဝဲကျးခိၣ်ကျဲ ကျဲကျဲနီၢ်ပှဲၤန့ၣ် ဟဲက့ၤန့ၣ် နံၤမုၢ်လံ မုၢ်လံ မုၢ်လံ ပှ့ၤဒီးတၢ်သူၣ်ဖှံသးဖှံနၤဧၢ, ပှၤဟဲက့ၤဟဲက့ၤတုၤလီၤမ့ၢ်လီၢ်မ့ၢ်လီၢ်ဂဲၤလီၤ ဝဲတီၢ်လီၤဒီးဝဲမံညီယလီၤနၤ, မံ မံမံမံနီၤဒၣ်န့ၣ် ပှၤမ့ၢ်တဲလၢဖုန့ၣ် ဘၣ်တုၤလၢမုၢ်ဝါထီၣ်န့ၣ်, တုၤဒၣ်လၢမုၢ်ဝါထီၣ်လီၤန့ၣ် ထိၣ်ဖိလံၣ်ဖိကိးလံနၤဧၢ, ထိၣ်ဖိဆီဖိအိၣ်အိၣ်ကလါနၤ, တဘျီန့ၣ် အဝဲဂဲၤဆၢထၢၣ်ဖီအီၣ်တဲအီၣ်ဒီးလီၤလံ, ပှၤလၢဂဲၤဆၢထၢၣ်ဖီအီၣ်တဲအီၣ်န့ၣ် တၢ်တဲဝဲဒၣ်လၢအယံၤန့ၣ် ပှၤဟဲသီၣ်ညါပၢလၢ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  မ့ၢ်ကၠီသူကၠီဝါတယၤတဘၣ်နၤ, ခဲန့ၣ်မုၢ်ဝါထီၣ်တၢၤလံနၤဧၢ, က့ၤမၤသးတၢ်ကသွံ ကသွံကသွံနၤ, ဘၣ်တဘျီအဝဲလဲၤထီၣ်ကံၣ်လၢတိၤခိၣ်န့ၣ် တူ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 လၢကွၢ်ကၠိဝဲလၢယံၤနၤဧၢ, ပှၤကွၢ်ကၠိလၢအယံၤန့ၣ် ပှၤဟဲတဒူၣ်နၤ, ပှၤပှၤတဒူၣ်န့ၣ် ပှၤဟဲကၠီဒီးမ့ၢ်နၤလဲၣ်, ဒီးတၢ်အီၣ်တၢ်အီဝဲဒီးဖီမနုၤဖီလီၤ, ကွၢ်ကၠိဝဲတၢ်ဟဲဘူးထီၣ် ဘူးထီၣ်ဘၣ်ဖဲအတၢ်အဲၣ်တီခွါတဂၤန့ၣ်, အတၢ်အဲၣ်တီခွါန့ၣ် ဘၣ်ဒီးက့ၤဖဲမနၤဃီန့ၣ် တၢ်တယုၢ်တညိထီၣ်ဒီးယဲနၤ, တၢ်တယုၢ်တညိထီၣ်န့ၣ်ဒီး တအိၣ်ဃုာ်ဘၣ်ဒီးနီၢ်ပှဲၤဘၣ်တမံၤမံၤ အိၣ်ခံတတုၤလီၤဘၣ်နၤ, အဃိန့ၣ် ဃ့ဝဲအတၢ်မၤစၢၤလၢအမိၢ်အပၢ်အိၣ်န့ၣ် မၢခဲမုၢ်ဆ့ၣ်ဒုး လဲၤတလိၤန့ၣ်သး, ဘၣ်ဃးလၢနီၢ်ပှဲၤတဂၤန့ၣ်ထံၣ်, ဒီးအမိၢ်အပၢ်န့ၣ် ကဲဒၣ်ပှၤသူၣ်ဂ့ၤသးဝါဒီးတဲဖိတဲအယဲၢ်ဘၣ်, ဒီးဖိဒီးဖိသၣ်ခွါလၢဒီး အဲၣ်လိာ်သးမ့ၢ်ကဲ ဟံးလိာ်သးမ့ၢ်ကဲ, ကွၢ်မ့ၢ်ဂ့ၤဒီးမၤဘၣ်, ကြၢးလၢဘၣ်ဖီဘၣ်ချံဘၣ်သၣ်လံဒီး အဲၣ်က့ၤလီၤမး နီၢ်ပှဲၤန့ၣ် တမ့ၢ်လၢပှၤအၢပှၤသီ ပှၤကၢၣ်တမ့ၢ်ယဲဒီးယၤ, ပှၤပှၤဟဲတလိၤထီၣ်န့ၣ် ဟဲတလိၤထီၣ်တုၤန့ၣ် ပှၤနၤတၢ်တဲဝဲဒၣ်, တဘျီဟဲတုၤလီၤန့ၣ် ပှၤတဲ ဖိဒိၣ်မုၣ် တဘျီညါဒ်နၤ ပှၤသးဖိခွါဒီး အံၤဒုးဘၣ်သူၣ်ဘၣ်သးနၤ, မ့ၢ်ဒီး ကဒုးတ့ဒုးဖျီသးတၢ်တနံၤညါ မ့ၢ်နဘၣ်သူၣ်ဘၣ်သးယါ, နမ့ၢ်ဘၣ်သူၣ်ဘၣ်သးဒီး ပကက့ၢ်နသုစုတၢ်တနံၤညါအံၤ, ဝါ နီၢ်ပှဲၤဒ်သူၣ်ခုသးခုဒီးသူၣ်ခုသးခုယဲ, မဲာ်ဆှးဒီးမဲာ်ဆှးယဲနၤ ကျဲကျးခိၣ်ကျဲကျဲန့ၣ်, ကဲကဲကဲ မုၢ်အဖါတံၢ် ပှၤတမှံတပျီဟဲထီၣ်ဟဲထီၣ် တဘျီန့ၣ် ပှၤလဲၤထီၣ်ဖဲဟံၣ်ပူၤနၤ, ပှၤလဲၤထီၣ်ဖဲတုၤဖဲဟံၣ်ပူၤလီၤန့ၣ် ဖဲ ပကတဲမးဖဲ သၣ်လၣ်ပူၤတီၤန့ၣ်သ့, ပှၤပှၤကံၢ်န့ၢ်အစုအခီၣ်တဂၤဝံၤတဂၤ, တဂၤဝံၤတဂၤ ပှၤဒုးတ့ဒုးဖျီဝဲဝံၤလီၤဒီး, ဒီးအမိၢ်အပၢ်ဒီးပုၢ်ဝဲၢ်သ့ၣ်တဖၣ်န့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, မ့ၢ်တဘျီညါဒီး ပှၤအတၢ်မုၢ်လၢ်တၢ်တိာ်ပာ်ဒီးလၢထီၣ်ပှဲၤထီၣ်လံ, ပှၤပိာ်ခွါလၢကွၢ်ဂ့ၤဝဲခူသူၣ်လၢအမ့ၢ်ဒၣ်သကိးခွါတဂၤဒီး တဘျီညါတကဲန့ၢ်အတၢ်လံနၤဧၢ, ကွၢ်သူၣ်ခုသးခုသူၣ်ဖှံသးဖှံဂ့ၤမးနၤ, ဘၣ်ဆၣ်သနာ်က့န့ၣ် အိၣ်ဒီးအဝၤန့ၣ် အဝဲသးအုးတၢ်တမံၤ သးအုးတမံၤလၢအဝၤန့ၣ် ကထံၣ်ထွဲပိာ်ထွဲခံလၢ အဝဲဘုၣ်တၢ်မုၢ်ဃၢ် ဘုၣ်ဝဲဒၣ်တၢ်ယူးတၢ်ပျဲၤအဃိန့ၣ်ဒီး, ဘၣ်ဃးလၢအဝဲမၤတၢ်ဖီကျိးဖဲနၤစ့ၢ်တစဲးဖိတခရဲးငဲၤဖိဖးကပူၤလီၤန့ၣ်, က့ၤပျီလၢဟံၣ်လီၢ်ခံသ့ၣ်ဖးဒိၣ်တခိၣ်န့ၣ်အချၢန့ၣ်ဃဲနၤ ပှၤမ့မ့ၢ်န့ၣ်အဝၤန့ၣ် တၢ်တဲအိၣ်ဘၣ်ဃုာ်ဘၣ်ဒီး နီၢ်ပှဲၤန့ၣ်ပှၢ်ပှဲၤဒီးတၢ်သူၣ်ဖှံသးဖှံလဲၤလၢဃုာ်လဲၤလၢသံန့ၣ် တမၢဝဲအမါလဲၤဘၣ် ကစၢ်ဖံကစၢ်မါတၢ်ကိၢ်ထဲလဲၣ်ဒီးတပဒိးပဒ့ဒၣ်ဘၣ်, လီၤဘှံးလီၤတီၤဒီးတတဲပိၢ်တဲအါဘၣ် အမါမ့ၢ်တဲအီၤဒီးသူဒီးသူ, အမါမ့ၢ်တဲအီၤဒီးဝါဒီးဝါ, မ့ၢ်လိၣ်ဘၣ်တၢ်မါ မ့ၢ်လိၣ်ဘၣ်တၢ်ဝဲန့ၣ် မၤတန့ၢ်န့ၣ် ဂုာ်ကျဲးစၢးမၤလၢန့ၣ်နၤ, ပှၤမ့မ့ၢ်လၢနီၢ်ပှဲၤန့ၣ်နံၤနီၢ်မူလ့ မူလ့ မူလ့ သးတၢ်မုၢ်လၢ်သးတၢ်တိာ်ပာ်ဒ်လၢထီၣ်ပှဲၤထီၣ်န့ၣ်သးလံမး, စံးဘျုးစံးဖှိၣ်ဝဲဒၣ်ဘၣ်ဃးလၢအဖံဖးဒိၣ်တၢ်ယိၤမုၢ်ပှၢ်တဒုန့ၣ်ယဲ တဘျီန့ၣ် တၢ်တဲဝဲဒၣ်အဝၤန့ၣ် အိၣ်ဃုာ်ဒီးန့ၣ် တၢ်တဲဝဲဒၣ်တနံၤဘၣ်တနံၤ တသီဘၣ်တသီနၤ, အိၣ်ဒီးဖဲန့ၣ်တယံာ်တမီၢ်န့ၣ် တၢ်တဲဝဲဒၣ်တလါဒုးတပှဲၤထီၣ်တဝၢ်ဘၣ်, လၢသဝီပူၤန့ၣ် ဘၣ်တနံၤနၤဧၢ, ခဲန့ၣ်ကဘၣ်ဖဲမုၢ်ထူၣ်ခါပှ့ၤလံက့န့ၣ်နၤဧၢ, တၢ်တဲဖဲသဝီပူၤန့ၣ် အိၣ်ဒီးတၢ်ပိာ်မုၣ်တဂၤယဲ အဒိၣ်ပိာ်မုၣ်ဒုးဖးဂ့ၤညါ အမိၢ်ပၢ်န့ၣ်ပှၤမၤသ့အီၣ်သ့ယဲလီၤ. ဝါ တၢ်ပိာ်မုၣ်န့ၣ် ကိးပိာ်သူလံ, ပှၤကိးပသူဒ်ဒီး အမိၢ်အပၢ်န့ၣ် ကၠီၣ်ထံမၤသးယဲနၤ အ့ ဒီးကိးဘျီကိးဘျီဒီး သးဖိမုၣ်ဒီး တၢ်တကိးပသူကိးပတီၤဒီး တဲဒၣ်သမူသကိးဒီး န့ၢ်ကွဲပျီကဒီးနာ်က့သ့ၣ် ဆံးဆံးပူၤလီၤဒီး မ့ၢ်တၢ်နံၤညါကိးပသူကိးပတီၤတၢ်လဲၣ်. အမိၢ်ပၢ်လဲၤဃီၤလံနၤ, ကွၢ်တၢ်ဖိမုၣ်မဲာ်သးန့ၣ် ဒီးဖီလီၤဖိမုၣ်နီၤ, ဒီးပၢ်တဲနဘၣ်မနုၤလီၤ, နဘၣ်ကိးပသူကိးပတီၤမးတဘၢဘၢန့ၣ်. အဝဲကွၢ်ဃီၤမိၢ်ပၢ်န့ၣ် မဲာ်သးမၤဟ့ၣ်ယိလီၤ, ဟဲ, သုတဘၣ်လိၣ်တဲပိၢ်တဲအါတၢ်နီတဂၤတဂ့ၤနီၤ, ခါယလီၤဘဲလံ. ဒီးပၢ်တဲအီၤဒီးနလီၤဘဲဒီးဖိမုၣ်နီၤ, နဘၣ်သးအၢဒီးနကစၢ်က့ၤမၤအီၣ်ဒီး ကိးဘျီကိးဘျီနဖီအီၣ်တ့ၤအီၣ်ဒၣ်နကစၢ်အီၣ်ဒီးတၢ်တဲအီၤပၢ်တဲ, မ့ၢ်တၢ်တဘျီညါလီၤတိၢ်လီၤဆီတၢ်လီၤနၤဧါ. ဘၣ်ဆၣ်သနာ်က့န့ၣ် ကနၣ်ဝဲဒၣ်အဖိမုၣ်ကလုၢ်န့ၣ် တမ့ၢ်လၢဖိမုၣ်ကလုၢ်ဘၣ်, ကဲဒၣ်လၢဖံသးပှၢ်တဂၤကလုၢ်နၤ. အပၢ်နာ်က့သ့ၣ် ပှၢ်ထိၣ်ကံၢ်ထီၣ်ညါတၢ်ခိၣ်ကဖီနၤဧၢ. တဘျီန့ၣ် အဖိမုၣ်န့ၣ် ကွၢ်ဃီၤဒၣ်မိၢ်ပၢ်မဲာ်သးန့ၣ် ကဲ, နသုတရၢအံၤန့ၣ် နသုမၢယအီၣ်မ့ၤအီထံန့ၣ်, တၢ်အီၣ်သုတရၢန့ၣ် တမ့ၢ်ယတၢ်အီၣ်တၢ်အီဘၣ်. ယဘၣ်သးအီၣ်ဘၣ်သးလၢတၢ်သွံၣ်တၢ်သွ့ တၢ်ဖံးညၣ် တၢ်ဖံးဝဲဒၣ်တၢ်ဖံးတၢ်ညၣ်လၢအသံသိန့ၣ်, လဲၤမၤန့ၢ်သးမဲာ်ဖျဲၣ်. တဘျီန့ၣ် မ့မ့ၢ်လၢပကတဲမး အပၢ်န့ၣ် ပှၢ်ကနၣ်တလိၤညါလၢၤဘၣ်နၤနၤ. ဆိကမိၣ်တၢ်လၢသးဝဲဒီး အါ, ပှၤတၢ်ဝဲဒီးတမ့ၢ်လၢသးဖိမုၣ်ဘၣ်, အံၤဒ်တၢ်ကဘၣ်လီၤဒၢးတမံၤမံၤနီၤဧၢ. အပၢ်န့ၣ်ကျဲၤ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  ကျဲၤမၤနၤဒၣ်ဝဲဒၣ်ဝဲဖိမုၣ်နီၤ. တၢ်အံၤလီၤပဟံးကီၢ်ထံးလီၤန့ၣ် ကိးကၠိဝဲဖိဒိၣ်ခွါ ကဲဖိဒိၣ်ခွါ နဟဲလၢပၢ်တံၢ်အီၣ်ကၠိဖိဝဲ. ဖိဒိၣ်ခွါန့ၣ်ဟဲက့ၤတူၢ်တူၢ်ဘၣ်လီၤတံၢ်, ကဲ, နလဲၤလၢဖုဖးဒိၣ်သရၣ်န့ၣ်အိၣ်ဒံး မ့ၢ်ဟဲလၢသးအိၣ်တဘျီဖိ ဒ်ဘၣ်ဒီးသးဖိမုၣ်တဂၤဒီး မ့ၢ်တၢ်ယိလီၤဒၢးအီၤဒီးတယာ်တဘၣ်ဘၣ်. မ့ၢ်ဖုသးပှၢ်န့ၣ်ဟဲကွၢ်တထံၣ်အီၤတၢ်တဲအီၤ တဲကတၢၢ်တၢ်ပိာ်ခွါန့ၣ် လဲၤစံၣ်အီၤန့ၣ်, လဲၤစံၣ်တူၢ်တူၢ်တူၢ်တုၤဝဲဖုတၢ်န့ၣ်ဟ့ၣ်လီၤန့ၣ် ကိးဝဲဖု, ဝဲဖုဖးဒိၣ်, မၤနီၤလီၤဖုဧၢ တဲဝဲ, မၤနီတမံၤဘၣ်ဒီးတၢ်လံ, ပှၢ်အံၤဒုးပှၢ်သးဖါတံၢ်ဒုးမၢလီၤနၤနၤ, ပှၢ်အံၤဒုးမ့ၢ်အဖိမုၣ်အဒုးကိးပသူကိးပတီၤ ဃ့အီၣ်ကနဲၣ်တၢ်သွံၣ်တၢ်သွဲတၢ်သံသိလဲလဲ မ့ၢ်တၢ်ယိလီၤဒၢးတၢ်တယာ်တဘၣ်ဘၣ်တဲဝဲ, ဟါ, မ့ၢ်အီၤ အဝဲနၢ်ဟူညါဝဲဆဲးထီၣ်နၢ်ကုရီနီၤ, တၢ်လံတၢ်လံ, အိၣ်ခိးကၠိဝဲဖုတဲ, တဲကတၢၢ်န့ၣ် က့ၤဝဲနုာ်ဝဲဒၢးကပူၤန့ၣ် လၢက့ၤဝံဒီးထၢၣ်ဝါနၢ်ဖျၢၣ်န့ၣ် ပှၢ်ဝံၤလီၤဒီး ကၠီထီၣ်ဒီးအဂ့ၢ်တၢ်အူတၢ်ပီတဘိန့ၣ် ပျီစံၣ်လီၤဒီးဟဲညီက့ၤလီၤနၤ, ဟဲစံၣ်ညါတူၢ်တူၢ်တူၢ် ဟဲစံၣ်တုၤဖဲဟံၣ်ခီၣ်ထံးလီၤဒီး ပှၤပၢ်န့ၣ် အိၣ်ခိးဝဲတၢ်ကီတၢ်ခဲတ့ၢ်နၤ, တဲဝဲဖါတံၢ်, ဟဲတုၤလံမးနီၤ, ဟဲတုၤလံ ဟဲတုၤလံတဲဝဲ ဖိမုၣ်မး သးဖိမုၣ်ဒီးအိၣ်ဝဲဖဲဟံၣ်ပူၤန့ၣ် တဲဝဲဂဲၤပျုၢ်ဂဲၤစးသီကၢ်လဲၤလိာ် ဃ့အီၣ်တၢ်သွံၣ်တၢ်သွဲန့ၣ်, ကလုၢ်ဒုးလီၤဂာ်ဒီးအဖံသးပှၢ်န့ၣ်နၤ, ဆိကမိၣ်လိာ်ညါလီၤ မၤဒ်မၤဒ်နၤဧၢ, တဘျီသရၣ်န့ၣ်တဲကတၢၢ်ဝံၤလီၤဒီး, ဝဲဒၣ် ဖါတံၢ်န့ၣ်တဲကတၢၢ်လီၤဒီး ဖုသးပှၢ်န့ၣ်လဲၤထီၣ်ဝဲဟံၣ်ပူၤနၤ, လဲၤထီၣ်တုၤဝဲဟံၣ်ပူၤန့ၣ် ကွၢ်တဘျီဃီန့ၣ် တယာ်ဘၣ်ဘျီဃီလီၤနၤဧၢ, တၢ်တဂၤဒီးတၢ်ယိလီၤဒၢးအီၤမး, ပှၤဘျီဒီးဝဲတမၤယံာ်မၤနီၢ်သးယံာ်ဘၣ်, ထုးထီၣ်ဝဲကဲ, ဒိၣ်ဖု, တဲဝဲဖိဒိၣ်, လဲၤမၤန့ၢ်ဝဲဒၣ်သးထံနီၣ်တခွးဝဲ, ပှၤပှၤလဲၤဘျၢန့ၢ်ထံလၢထံနီၣ်ခွးဝဲဝံၤန့ၣ် အဝဲဆီလီၤဖဲမဲာ်ညါလဲၤပာ်လီၤဝဲဒၣ်ဖဲထံခွးခိၣ်န့ၣ် ဒီးဂ့ၢ်ဖဲန့ၣ်တဘိ, တဘျီန့ၣ် အဝဲရိးဝဲတၢ်အူတၢ်ပီထူဖးသၣ်ကမဲာ်တၢ်တၢ်လံ, နံၤနူ ပှၤဝဲထူဖးသၣ်ကမဲာ်တဖျါဝဲန့ၣ် ဝ့ၢ်, တၢ်အၢလၢမုၢ်ခိၣ်န့ၣ် တၢ်အၢန့ၣ်အိၣ်မးခ့ယုၢ်, လၢနမုၢ်အတၢ်ကပီၤန့ၣ်လီၤ, မၤတၢ်မုာ်မုၢ်ဒုးမုၢ်တဟါဘၣ်, အဒ်သိးတၢ်စူၤခါတၢ်အၢအၢအတၢ်န့ၣ်လဲၤသးယဲန့ၣ်နၤ, ဝါနၤ, တဘျီဒီး မ့မ့ၢ်လၢတၢ်ပိာ်မုၣ်န့ၣ် တၢ်ဆံၣ်နီၤတဝးကံၣ်လီၤခီၣ်န့ၣ် ဆီလီၤခီၣ်လ့ၢ်မိၢ်န့ၣ်ဃဲ, ဖံဖုသးပှၢ်သရၣ်န့ၣ်ကွၢ်န့ၣ် ဟဲ, တၢ်ယိၤမုၢ်ပှၢ်, နၤနကဲဝဲဒၣ်ကၠီၤသူကၠီၤဝါ, နအိၣ်ဒၣ်တၢ်လီၢ်တၢ်ကျဲဖဲလဲၣ်ဟါ, နဟဲနုာ်လၢဖိဒံဖိသၣ်အကိာ်ပူၤန့ၣ် ထွဲထီၣ်က့ၤအီၤ, နမ့ၢ်တအဲၣ်ဒိးလၢနလိၤဆါယီၢ်ဆါဘၣ်န့ၣ် ထွဲထီၣ်က့ၤအီၤ, နကစူၤနကစၢ်မတၤတဂၤလဲၣ်, နကဲတဲပၠးတထံၣ်, နမ့ၢ်တတဲပၠးဘၣ်ဒီး ယကဂဲၤနၤလၢဂ့ၢ်တဘိနၤဟါ ဝါ, တဲကတၢၢ်လီၤန့ၣ် တၢ်ပိာ်မုၣ်န့ၣ်ကွၢ်မး အ့ဟ့ဒၣ်, တၢ်သးပှၢ်သံ, အဝဲဂဲၤထၢၣ်မၤရီနၤ, နဲၣ်လီၤဝဲစုန့ၣ်ဖဲတတီ ပှၤရၤန့ၣ်မဲာ်သၣ်လိၤန့ၣ်, နသးပှၢ်နကသံလီၤဒီး, တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ နတဘၣ်လိၣ်မၤတံာ်တာ်ယၤနီတစဲးတဂ့ၤ, ခါန့ၣ်ယလိၣ်ဘၣ်အီၣ်တၢ်သွံၣ်တၢ်သွဲ, ဒီးတၢ်ညၣ်သံသိ, တၢ်သွံၣ်သံသိ, သုကဘၣ်လဲၤဃုန့ၢ်ယၤ, သုမ့ၢ်တလဲၤဃုန့ၢ်ယၤဘၣ်ဒီး, တၢ်လံၤမုၣ်တဂၤဒ်သးကအီၣ်က့ၤအသိၣ်ပှ့ၤလၢခဲလၢာ်လီၤ. ပှၢ်ဖဲန့ၣ် တၢ်သီၣ်ပလုၢ်ပလၢ်ပလုၢ်ပလၢ်ဒီး ပှၤဒူဖိတဝီဖိဒီး ဟဲဆၢထၢၣ်ကွၢ်တၢ်ဖဲဟံၣ်ပူၤ အိၣ်တဂၤခံဂၤလၢကီၢ်လီၤဒဲးန့ၣ် အိၣ်ဘျုးဂၤညါနၤဧၢ. ဝဲသရၣ်နၤတကဲ, ယတဲနၤတန့ၢ်ဘၣ်နီၤ, ယတဲနၤလၢအမူၤ, ယတဲနၤတန့ၢ်ဘၣ်. နထံၣ်ဧါယဂ့ၢ်တဘိအံၤ, မ့ၢ်ယကဖျ့နၤလၢနကိးပသူကိးပတီၤနီၤ, ကဲနကစၢ်နမံၤယဲလဲၣ်. တၢ်ကွၢ်ဃီၤမဲာ်သး ဘၣ်လီၤသးဘၣ်တဲပၠးလၢယကစၢ်န့ၣ်ဟါ, ယတတဲပၠးဘၣ်. ဆိကမိၣ်တၢ်ယိၤဒ်တၢ်လံၣ်မၢ်တၢ်လဲၣ်နၤ, အ့ဟ့မ့ၢ်ကဃးဃ့ညီ, ပှၤပျဲထုးထီၣ်ဝဲအဂ့ၢ်တဘိန့ၣ်, ပှၤပျဲဖျ့ညါဆွံ, အိၣ်တၢ်ကိးပသူ, တၢ်သးပှၢ်သံ, နဘူၣ်မၤတၢ်တဘၢဘၢန့ၣ် ဘီလီၤနဘၣ်ဖျ့အလၢအဂ့ၢ်တဘၢဘၢန့ၣ်ဟါ. ပှၤသရၣ်န့ၣ်ကွၢ်လီၤ ဘီလီၤယတဘူၣ်န့ၣ်, ဘီလီၤယတီၢ်နၤတဘူၣ်န့ၣ်, ပှၤဒ်သိးနသုတၢ်ယိးတၢ်ပျဲၤလၢယဂီၢ်အံၤ သးကငြူၢ်သးကညီၤတၢ်နီတမံၤဘၣ်. နသုဟဲလီၤလၢပှၤလိၤဟဲလီၤဒီးပှၤကူပှၤကညီဟဲအီၣ်တုၤအီကလီၤတၢ်, တမ့ၢ်လၢသုကဲပှၤကူပှၤကညီဒီး ယတဲသုလၢအမုာ်န့ၣ်ကနၣ်နီၤ, ယဒ်ယမၤတဖးဒိၣ်နသုအီၤ, တထွဲမ့ၢ်နတထွဲဒၣ်လဲၣ်ဟါ, တထွဲယကမၤလၢ နအိၣ်တသ့ဆိတသ့လီၤဒ် တၢ်ကွၢ်ဃီမ့ၢ်သးန့ၣ်, လဲၤတက့ၤန့ၣ် ယတထွဲတၢ်ဘၣ်, နကတီၢ်ယၤဖဲလဲၣ် နကတီၢ်ယတထွဲတၢ်ဘၣ်. တထွဲတၢ်ဘၣ်ဆိ, သရၣ်န့ၣ်ကၠီထီၣ်ကဒီးထံခွးဖဲမဲာ်ညါတခွးန့ၣ်, ရိးဝဲဒၣ်တၢ်အူတၢ်ပီလံနၤ, အိၣ်ဖှၣ်, ပှၤဝံၤန့ၣ် ပှၤပျဲပရိကမၢန့ၣ် ပရိတီတီ, တၢ်ပှၤမုၣ်န့ၣ်ဖျိန့ၣ်, တၢ်ပှၤမုၣ်န့ၣ်ကိးပသး ပှၤဂဲၤပျုၢ်ညါဝဲကိးပသူန့ၣ် အကိာ်ပူၤန့ၣ် နအုၣ်ဒ်သိးတၢ်သံကၠိၣ်တကၠိၣ်ယဲ, ပှၤဒူဖိတဝီဖိအိၣ်ဖဲဟံၣ်ပူၤန့ၣ် ပ့ၤနၤဒ့ခံပ့ၤကိာ်ပူၤကလါနၤ, အိၣ်နၤတဘျီန့ၣ် အတၢ်ဂဲၤပျုၢ်လံ, ဂဲၤပျုၢ်ပိၢ်ရ့းသးဖဲ ပတဲမၤသ့ပၢ်ခိၣ်န့ၣ် တၢ်ပှၤဒီး တၢ်ပှၤမုၣ်န့ၣ် အမိၢ်ပၢ်မၤသ့အီၣ်သ့ယဲနၤ, အဟံၣ်ဒံးတမ့ၢ်လၢ အဝဲဒၣ်ဖုဒါယဲၢ်မၤလၢသ့ပၢ်အံၤလီၤနၤ, ပှၤတၢ်ပိၢ်ရ့းသးဖဲသ့ပၢ်ခိၣ်နၤ, ပှၤကိးပသူကိးပတီၤညါလီၤပျံၤလီၤဖုးနၤ ဝ့ၢ် ပှၤမုၢ်လံၤမုၢ်ပှၢ်တနီၤနီၤ အိၣ်ဖဲဟံၣ်ကီၢ်ထံးဒုးကနၣ်န့ၣ် ထိၣ်ကံထီၣ်ခိၣ်သၣ်ဃံကဖီထီၣ်န့ၣ်ကွၢ်ဒီးဂ့ၤနၤ, တဘျီနကထွဲတၢ်မ့ၢ်တထွဲတၢ်လဲၣ် ဝံသးပှၢ်နတဲအီၤ, သးတထွဲတၢ်ဘၣ်တဲဝဲ, နမ့ၢ်တထွဲတၢ်ဘၣ်ဆိ, တဘျီန့ၣ်ဝဲထုးတဝဲဒီးတၢ်အူတၢ်ပီတဘ့ၣ်န့ၣ်, တဘျီန့ၣ်ဝဲရိးဒီးတၢ်အူတၢ်ပီနံၤနူၤ, နံၤနူၤနံၤနူၤ ဝံၤလီၤန့ၣ် အဝဲစၢၢ်လီၤဝဲဒၣ်ဖဲ ထံအူထံပီဝံၤလီၤန့ၣ် ပှၤပျဲဆဲးလီၤဖဲသ့ပၢ်ခိၣ်န့ၣ် ကၠီ လၢဆဲးလီၤဖဲသ့ပၢ်ခိၣ်ကၠီန့ၣ် ဖံသးပှၢ်န့ၣ် တၢ်ဂဲၤထီၣ်မၤညီရီနၤ, ပှၤကိးပသူဒိၣ်န့ၢ်လီၤန့ၣ်နၤဧၢ, တဘျီန့ၣ်လၢကိးပသူန့ၣ် ဖုသးပှၢ်န့ၣ် တၢ်တဲဝဲဒၣ် အဝဲတွံၢ်တရိးဝဲဒၣ်ဒီခိၣ်န့ၣ် ဒ်သိးပှၤကွဲးလၢတၢ်ဖဲသ့ပၢ်ခိၣ်နၤဧၢ, ပှၤ တၢ်တဲဝဲဒၣ်တၢ်ပိာ်မုၣ်န့ၣ် ကိးပသူလံ ဘၣ်လံ, ဘၣ်လံ ယပျံၤလံ, ယပျံၤလံ. ကၠိဖိန့ၣ် လၢကလုၢ်လီၤမၢ်ဒီး တၢ်ပိာ်မုၣ်လီၤဃံညါပြူၤ, တၢ်ပိာ်မုၣ်လီၤဃံပြူၤလၢ သရၣ်ဖုသရၣ်န့ၣ် ကွၢ်တယာ်ဘၣ်တဘျီဃီလီၤ. တၢ်ယိၤတၢ်ပျဲၤတဒုဒု အတၢ်ထွဲတၢ်လံမး, အတၢ်ထွဲအီၤဒုးတကးဘၣ်ဒီး အကစူၤကစၢ်မံၤဒီး အကစူၤကစၢ်မတၤတဂၤလဲၣ်, ဖီတချုးဒီးထွဲထီၣ်ချ့သဒ့ဒီး, ကဲဖိဒိၣ်, ဒ်တၢ်လဲၤကွၢ်စွါနဖိမုၣ်ဒံး, မ့ၢ်တၢ်အိၣ်သးမၤသးယလဲၣ်ဒ်တဲ ပှၤတဘျီန့ၣ် အပၢ်န့ၣ်လဲၤဖီၣ်ကွၢ်ဒၣ်န့ၣ်, အဖိမုၣ်အဆဲးကွၢ်ဝဲန့ၣ် အစုအခီၣ်တထံၣ်လၢတၢ်ပူၤလီၢ်ပူၤတုၤလၢအဂုၤအဂၤဘၣ်ဒိဘၣ်ထံးတၢ်တအိၣ်နီတမံၤညါနၤ, ကွၢ်ဃီမးမဲာ် ကဲပှၤမုၣ်ပှၢ်, လဲၤဟံးန့ၢ်ကသ့ၣ်ကသီသ့ၣ်တရၢန့ၣ်ဒံး, ဒီးဖိမုၣ်ဒ်သးပ့ၤနီၣ်သးယဲ ပပျဲနၢကသ့ၣ်ဒံး တဘျီန့ၣ် အမါန့ၣ်လဲၤဟံးန့ၢ်ကသံၣ်မနုၤသ့ၣ်မ့ၢ်, ကသံၣ်နၢကသံၣ်မနုၤလီၤ, ဟဲက့ၤပျဲနၢဝဲယၢ်ဟီ, ယၢ်ဟီတၢ်ဆၢကတီၢ်န့ၣ်လဲၤ, တသ့တဖျၢၣ်ဖိနၤ, ကိးဒၣ်ဖဲန့ၣ် 10 ဘျဲၣ်နၤဧၢ, တကၠိဖိန့ၣ် တၢ်ပိာ်မုၣ်န့ၣ် ကၠီထီၣ်မဲာ်သၣ်ကဒၢ, ကဒၢကဒၢ တုၤလၢကၠီထီၣ်မဲာ်သၣ်နီၢ်သးမုၢ်မုၢ်နီၢ်နီၢ်လီၤဒီး, အဝဲဆ့ၣ်နီၤဃဲ, ဆ့ၣ်နီၤဃဲန့ၣ် ဒ်သိးလီၤဘှံးလီၤတီၤတၢ်ဘှံးအသးတကၠိက့ ဒီးကွၢ်ဖဲတၢ်ခိၣ်တၢ်ဃၢၤဒီးဝ့ၢ်, ဒီးပှၤဒူဖိတဝီဖိလဲၤလဲၤဘျီ ခဲန့ၣ်မုၢ်အတၢ်ကပီၤန့ၣ် ဟဲက့ၤကပီၤလီၤနၤ ပှၤဒူဖိတဝီဖိလဲၤလဲၤ, ကွၢ်လီၤကစၢ်လိၤဒီး, ဘၣ်ကၠီဘၣ်သ့ဒီတဂၤ, ဒီးတၢ်တဲအီၤဖျီၣ်မိၢ်ပၢ်, ဒီးသးဘၣ်ဒီးမတၤဒုလဲၣ် သးလိၤကၠီယီၢ်ကၠီမးဒီးဘၢဘၢအံၤ, ဒီးဖျီၣ်ပှၤဟဲကွၢ်ဖိဟဲကွၢ်ရီမဲာ်သၣ်ဒီဒူၣ်ဒီထၢဖျီၣ်ဒၣ်, အပၢ်န့ၣ်ဂံၢ်ကျဲခိၣ်ကျဲခီကျဲ, ကျဲတၢ်တဲအီၤဖိမုၣ်နၤဧၢ, နတၢ်ဘူၣ်ဂ့ၤဒ့ၣ် ပၢ်တဲ, အံၤန့ၣ်တၢ်ယိၤလီၤဒၢးနၤ, တၢ်ယိၤလီၤဒၢးနၤ ခီဖျိလၢပလဲၤကိးန့ၢ်နဖုသရၣ်အံၤဒီး နဖုသရၣ်ဟဲမၤစၢၤနၤလီၤ တၢ်တဲအီၤ ဟါ, တၢ်ယိၤလီၤဒၢးယၤ, ဒီးယဘၣ်ကျၢၤတၢ်ခိၣ်တၢ်ခံလီၤ တၢ်ဘၣ်ဟဲလီၤဒၢးမ့ၢ်လၢသး, ပှၤတဘျီပှၤဒူဖိတဝီဖိလၢကြၢးတဲဝဲ ဟ့ၣ်နဒၣ်အံၤဒုး, တၢ်ယိၤတဒုအံၤမ့ၢ်ကၠီသိကၠီဝါဘုၣ်ဝဲ ပတသ့ၣ်ညါဒီးအကစၢ်မတၤတဂၤလီၤ, ပှၤဖီၣ်ဒုးတချုးဒံးက့ဘၣ်, ကဲ ဒိၣ်မိၢ်ပှၢ်ဒိၣ်ဖုပှၢ်ဧၢ, အိၣ်လၢဟံၣ်ပူၤအိၣ်လၢဟံၣ်ဖးလၢ်သ့ၣ်တဖၣ်န့ၣ်, ဒီးစးထီၣ်ဖဲမုၢ်တနံၤန့ၣ်ခါဆူညါအံၤဒီး, ပလီၢ်နသုသး, တၢ်ယိၤတဒုပှၤဖီၣ်တချုးဒံးဘၣ် အကစၢ်မတၤလဲၣ်ပတသ့ၣ်ညါဘၣ်, ကဒုးတဲအကစၢ်ပှ့ၤကဖုဒီးတဂၤကစၢ်ပလီၢ်က့ၤသးဝံၤလီၤတဝဲဒၣ် ပှၤတဲယဲန့ၣ်ဝံၤန့ၣ် ပှၤဒူဖိတဝီဖိန့ၣ် ဆ့ၣ်နီၤတဲသကိးက့ၤတၢ်တဂၤ, တဂၤတဂၤတဂၤနၤ, ပှၤ, ပမ့ၢ်တဲကဒီးလၢတၢ်တွဲဒၣ်နီၢ်ပှဲၤကဒီးတကပၤန့ၣ်, ဘၣ်ဖဲအအိၣ်ဝဲဒၣ်ဖဲဟံၣ်ဃာ်န့ၣ် ဘၣ်ဒီးပကတဲမး, အဝၤန့ၣ် ဘၣ်ဒီးလဲၤဖံးလဲၤမၤတကၠိကၠိယဲနၤဧၢ, တၢ်တနံၤန့ၣ် အဝၤတအိၣ်လၢဟံၣ်ဘၣ် အိၣ်ဝဲတဂၤန့ၣ် တကၠိဖိနၢ်ဟူတၢ်လၢအဟံၣ်လီၢ်ခံန့ၣ်, လိၤကိၢ်အူကိၢ်ဖးရၤလဲၣ်နၤ ပှၢ်တဘျီန့ၣ် အဝဲဒ်သိးအဝဲသ့ၣ်ညါတၢ်တကၠိက့နၤ မ့မ့ၢ်လၢဖံသးပှၢ်တၢ်ယိၤတဒုဒ်လဲၤလီၤဒီးပှၤကညီဒီး, တဘျီဝဲဟဲလီၤလၢဟံၣ်လီၢ်ခံန့ၣ် ကွၢ်တၢ်န့ၣ်, ထံၣ်ဝဲဒၣ်ဖံသးပှၢ်န့ၣ် တၢ်အိၣ်ဖဲသ့ၣ်ခီၣ်ထံးဃာ်လၢချၢန့ၣ်, ဝဲတၢ်တီဖံ, ဘၣ်မနုၤဃိလၢနကဘၣ်လဲၤလီၤဒၢးပှၤကူပှၤကညီလၢဒူပူၤသဝီပူၤလဲၣ်. တၢ်နမၤတၢ်အံၤဒုး ကကပှၤကသ့ၣ်ညါဖိလၢသးဘုၣ်တၢ်ဝံတၢ်နါတၢ်ယူၤတၢ်ပျဲၤအီၤဖံဧၢ, လၢခံမၤယဲန့ၣ်လၢၤတဂ့ၤ. နမ့ၢ်မၤယဲန့ၣ်ဒုး ပှၤကဘၣ်ဒိဘၣ်ထံးတၢ်လၢသး. ဖံသးပှၢ်န့ၣ်ကွၢ်ဃီၤန့ၣ် မ့ၢ်လိၤကိၣ်ကိၣ်ဖးတၢ်လံ, တၢ်သးပှၢ်တဒုမ့ၢ်တၢ်အူတၢ်ပီဆူၣ်တၢ်လီၤ. တဘျီန့ၣ်ဝဲကွၢ်နီၢ်ပှဲၤမဲာ်သးန့ၣ် ကဲတၢ်လံမုၢ်, နကမၢဖံမၤယလီၤဧါ. ဒီးသးဟဲအိၣ်လီၤနၤအနံၤပှဲၤအံၤအသီပှဲၤအံၤဒီး နပျဲအီၣ်သးဆီဒံၣ်ညၣ် ဆီဒံၣ်ညၣ်မးမးဒီး လၢတၢ်သွံၣ်တၢ်သွဲတၢ်ဖံးတၢ်ညၣ်သံသိလၢအဂုၤအဂၤ နတပျဲအီၣ်သးဒီး ဘၣ်ဃးလၢနတၢ်လိၣ်ဘၣ်နာ်က့သ့ၣ်ဒီး ဖံဒုးမၤလၢထီၣ်ပှဲၤထီၣ်န့ၢ်နၤ, အဃိန့ၣ် ဖံဒုးတၢ်စိတၢ်ကမီၤဂံၢ်ဘါဒီးလၢယဲ, ဒ်သိးဖံအီၣ်ဘၣ်ကဘျဲ ဒ်သိးဖံဂံၢ်ကဘၣ်ထီၣ်န့ၣ် သးကဘၣ်အီၣ်ဘၣ်လၢဘျဲဘျဲအီၣ်, အံၤန့ၣ်သိးနမၤလီၤဒိသးယဲန့ၣ်ဒီး သးအီၣ်တအီတိၢ်တအါယၤဘၣ်. အဃိန့ၣ် သးဘၣ်ဟးဃုလီၤသးကစၢ်န့ၣ် သးဘၣ်လဲၤလီၤဒၢးဝဲပှၤကူပှၤကညီဝဲဒီး ဝါနၤ တဘျီဒီး နီၢ်ပှဲၤန့ၣ် အဝဲသးတမုာ်ဘၣ်နၤ, ကကုဒီးမ့ၢ်ဟူမ့ၢ်ဖျါတၢ်ဘၣ်ဖုးဒီး အဟံၣ်ဖိဃီဖိဒီး ကလီၤပှီၢ်ဘၣ်ဖုးနၤ, ခါခါအံၤဘၣ်ဖဲဝဲသူၣ်ဖှံသးဖှံဖၢမုၢ်မး, ဝဲကွၢ်တၢ်တဲအီၤဖံဧၢ, လဲၤခံမၤကန့ၣ်တဂ့ၤ, သးပျဲနီၤဆီဒံၣ် သးပျဲနီၤညၣ်နာ်က့သ့ၣ် ညၣ်ဖးဒိၣ်လဲၤလဲၤလီၤဒီး အီၣ်ဘျဲအီလီၤဒီး နအီၣ်တဘျဲဒံး အံၤနမ့ၢ်မၤယဲဒုး လၢခံလၢလာ်ဒီး ယတဲနၤမ့ၢ်တကနၣ်ဘၣ်ဒီး ယတဘူၣ်နၤလၢၤဘၣ်, ယကပာ်လီၤဒိနၤကဲလီၤ တၢ်တဲ. လီၤတၢ်ကွၢ်ထီၣ်မ့ၢ်သးတၢ်န့ၣ် နပာ်လီၤဒိမ့ၢ်ဘူၣ် နပာ်လီၤဒိဘၣ်တထံၣ်, နမ့ၢ်ပာ်လီၤဒိဒီး ယမ့ၢ်သးဝံၤလီၤဒိလၢဒိၣ်ဒိၣ်ကလဲာ်ဒီး ယကိးမ့ၢ်တကဲဘၣ်ဒီး တၢ်သွံၣ်တၢ်သွဲလၢသးမ့ၢ်ဘၣ်သးအီၣ် ပှၤကညီလၢသးမ့ၢ်လီၤအဲၣ်လီၤဒၢး လီၤဒၢးဆိဆိကတၢၢ်တၢ်ဒီး ကဘၣ်မ့ၢ်တၢ်နဝၤလီၤ. နမ့ၢ်မၤလီၤဒိသးမ့ၢ်ဘူၣ် နမၤလီၤဒိဘၣ်တထံၣ်, နဝၤဒ်ကဘၣ်သံဆိလီၤ. အိၣ်နတဘျီနီၢ်ပှဲၤန့ၣ် တၢ်ဃုထၢတအိၣ်လီၤနၤ တၢ်ဝၤရၤအံၤ တၢ်ကွၢ်က့ၤဘၣ်ဖးယံာ်ဒီး အဲၣ်ဘၣ်သးတဲယဲၢ်ဒုး, သးဝၤမ့ၢ်သံဒုးမၤပ့ၢ်ဝဲလဲၣ် တၢ်တဲအီၤဖံဧၢ, ဟးမၤကြီနါကိၤယဲၢ်န့ၣ်တဂ့ၤ, လဲၤမၤလၢသးဝၤသ့ဝဲလဲၣ်. သးဘူၣ်နီၤလၢတၢ်သူၣ်အိၣ်သးအိၣ်ဒီး သးအံးထွဲကွၢ်ထွဲနၤဒီး, ဟဲ နတဘၣ်လိၣ်တၢ်တဲပိာ်တၢ်တဲအါတဂ့ၤ, နဘူၣ်ယဲၢ်နာ်က့သ့ၣ် နပျဲအီၣ်ယဆၣ်ဘျဲဘျဲတဘျဲ ဘျဲဘျဲတဘျဲဘျဲ, နပျဲအီၣ်ညၣ်ဆီဒံၣ်ညၣ်ဆီဒံၣ်မးမးအီၣ်ဘျဲယလီၤဂံၢ်ဘါတအိၣ်ဘၣ်, မၤလၢတၢ်သွံၣ်သံသိ, မၤဃးလၢတၢ်ဖံးတၢ်ညၣ်သံသိ, မၤမ့ၢ်အါန့ၣ်, အဃိန့ၣ်ဒီး ဘီးလၢပဘၣ်ဟးလီၤဒၢးပှၤကူပှၤကညီယၤ, မၤနီၤ, နမၤပီပီ နဝၤကသံလၢနဃိ အဝဲတဲလီၤနီၢ်ပှဲၤတၢ်ခုထါထီၣ်နၤ, တဲဝဲဒၣ်, တမံၤမံၤတမံၤမံၤဒီး ဟးလီၤဒၢးပှၤကူပှၤကညီလီၤတဂ့ၤဧါ, မ့ၢ်ဘၣ်ဃးလၢတၢ်ညၣ်သံသိတၢ်ဖံးတၢ်သွံၣ်သံသိန့ၣ် ယကလုၢ်ထီၣ်နၤဒၣ်ဝဲ, တၢ်ညါ တဘျီညါယလဲၤလီၤဒၢးပှၤကူပှၤကညီ, နသ့ၣ်ညါနပလၢၢ်တဘျီဃီလီၤမး, အံၤဒ်နကဲန့ၢ်သးနၢ်ကဒီးဒီး, အမျးကယၤပှဲၤပှဲၤလံနၤ ပကတဲမးလၢလီၤဒၢးဝဲဒၣ်တၢ်ပိာ်မုၣ်ဂၤန့ၣ်လံမး, လၢခံနာ်က့သ့ၣ် ပကတဲမး, တၢ်ယိၤမ့ၢ်ဘၣ်ဒိန့ၣ် လၢတဒုနာ်က့သ့ၣ်ဘၣ်ဒိညါ အဲၣ်ဒိးပိၢ်စၢ်န့ၣ် ကလဲၤက့ၤသးယဲန့ၣ်ဒၣ် တဘျီန့ၣ် တၢ်တဲဝဲဒၣ် ပှၤစးဒီးမုၢ်တနံၤန့ၣ် ခါဆူညါန့ၣ်, အဝဲဟးဃုန့ၢ်ဝဲတၢ်သွံၣ်သံသိ ဒ်သိးထိးညၣ်သံသိန့ၣ်နီၤ, အဝဲဟဲက့ၤလုၢ်ထီၣ်ဝဲန့ၣ် အိၣ်ဒၣ်ဖဲန့ၣ်တသီခံသီ, သၢသီမးတအိၣ်ဘၣ် တၢ်တဲဝဲဒၣ်, ကဘၣ်ဖဲမုၢ်ဃ့ၢ်လီၤဖဲန့ၣ် ပှဲၤနၣ်ရံၣ်လဲၣ်, တၢ်ကဘၣ်ဖဲမုၢ် 4 နၣ်ရံၣ် 4 နၣ်ရံၣ်ဘျဲၣ်ဘျဲၣ်န့ၣ်, အဝဲလဲၤလီၤဒၢးပှၤကူပှၤကညီတၢ်လံနၤဧၢ, လဲၤလီၤဒၢးပှၤကူပှၤကညီလၢသဝီပူၤန့ၣ် ဘၣ်လၢမုၢ်ဂၤတဂၤ မုၢ်ဂၤတဂၤန့ၣ် အဟဲဖၢဟဲဆးထီၣ်, ဟဲဆးထီၣ်ဘျီန့ၣ် ကိးပသူလံ, ကိးပသူကိးပတီၤနၤ, တဘျီန့ၣ် အဝၤန့ၣ်ဟဲစံၣ်လီၤနၤဧၢ, ဘျီတၢ်တဲအီၤပိာ်မုၣ်ပှၢ်, ဒီးနကိးပသူကိးပတီၤဘၣ်လီၤ. အမါန့ၣ်ကွၢ်မဲာ်သးအိၣ်ဟ့ယိ, ဟဲ, နဘၣ်လိၣ်ကိးလၢပှၤမုၢ်ဘုၣ်ပှၤမုၢ်ပှၢ်န့ၣ်, အံၤယဘၣ်သးအီၣ်တၢ်သွံၣ်သံသိ တၢ်ညၣ်သံသိ, လဲၤမၤန့ၢ်အမ့ၢ်ဖျဲၣ်, တမၤတမၤယအီၣ်တုၤအီၣ်ကလီၤအံၤ နမါတဂၤနီၤ ယကအီၣ်အပှ့ၤလီၤ, အသူၣ်အပှ့ၤန့ၣ် ဝဲနာ်က့သ့ၣ်တၢ်တဲဒၣ်မၤတဘၣ်နၤ ဝဲနာ်က့သ့ၣ်သူၣ်ဘၣ်ဖှီၣ်သးဘၣ်ဖှီၣ်လၢာ်လီၤ, ယတၢ်ဃ့အီၣ်လၢ တၢ်သွံၣ်သံသိ တၢ်ညၣ်သံသိတကးဘၣ်န့ၣ် ဃ့အီၣ်ဒီးလၢသ့းနၤ, လၢနကိာ်န့ၣ် အမါန့ၣ် တၢ်တဲတအီၣ်ကြီသ့းနီတဘျီဘျီဘၣ်, ခံမံၤတမံၤန့ၣ် ခံဖဲန့ၣ်ဆၢကတီၢ်ခါန့ၣ် တၢ်ယဲၤဒ်သိးမုၢ်မဆါတနံၤ ပှၤအီၣ်ပၠးယိၤခံန့ၣ် တၢ်ယဲၤမးပှၤတအီၣ်ဘၣ် တၢ်ညၣ်သံသိန့ၣ်, ပှၤအီၣ်ဒ်ပှၤကအီၣ်ဖျိးပူၤပူၤဂၤပူၤဂၤ ပူၤလိၣ်ပူၤလိၣ် တနီၤနီၤပာ်ကဲလၢကသံၣ်အိၣ်တနီၤဒ်န့ၣ်, တၢ်မ့ၢ်အမါန့ၣ် အီၣ်တဘူၣ်ဘၣ် တၢ်ညၣ်သံသိန့ၣ် ကခါကီၢ်ကးအီၣ်ထီၣ်လၢတၢ်ညၣ်သံသိ တၢ်သွံၣ်သံသိ နၢဆံဘၢဘၢန့ၣ် ပှၤကနၣ်လိာ်ညါလၢၤဘၣ်. ပှၤဒူဖိတဝီဖိအိၣ်ဖဲတၢ်ကတီၢ်ထံသရၣ်န့ၣ် ပှၤမၢလဲၤကိးန့ၢ်သရၣ်နၤ, ဝဲပှၤလဲၤကိးန့ၢ်သရၣ် သရၣ်ဖုသရၣ်န့ၣ် ဟဲဒီးလံနၤဧၢ, သရၣ်ဖုသရၣ်ကွၢ်လီၤ ဟဲ တၢ်ယိၤမုၢ်ပှၢ်, နၤဒီးလံအတၢ်အံၤ ဟဲ, လၢညါတဘျီန့ၣ် ယမၤနၤန့ၣ် တၢ်တိၢ်နီၣ်တအိၣ်ယၤ, ဝဲကွၢ်ဃီ ဟဲ, တၢ်သးပှၢ်သံတၢ်ခိၣ်ဝါ, နသးပှၢ်သံအိၣ်ဒီးနကသံလီၤဒီး, နကတြီဆိညါညါစ့လီၤဟါ နကမၤနၤဖဲလဲၤလိၤလၢ်, တၢ်တဘျီညါကွၢ်ဖဲနဘၣ်သးမၤနမၤဒံး, မၤကန့ၢ်ဒံးကၢ် မ့မ့ၢ်ပကတဲမး သရၣ်န့ၣ်ဒ်တမၤယံာ်မၤနီၢ်သးယဲဘၣ် ဃုာ်ဒီးဝဲအဂ့ၢ်တဘိန့ၣ် ဖျ့ဒီးဖျ့ ဖျ့ဝဲကိးပသူကိးပတီၤ ထွဲထီၣ်ဒီးထွဲထီၣ်ဘၣ် နကစၢ်မရၤလဲၣ်, တတဲပျးဘၣ်နၤ, ဝဲနၤ လံၣ်မၢ်တပှၢ်လၢတၢ်ယိၤတဒုန့ၣ် ပှၤဖျ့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 န့ၣ် ပှၤဖျ့လ့ၤလိၤလၢဖျ့တက့ဖျ့တကီန့ၣ် ကိးပသူကိးပတီၤနာ်က့သ့ၣ် တစံၣ်ထီၣ်ဘၣ်ဒီးတစံၣ်ထီၣ်ဘၣ်နၤ. သရၣ်န့ၣ် တၢ်ကိၢ်လၢာ်ညီယလၢ မ်သရၣ်မၤထီၣ်လၢထံအူတုပီဒီး ပှၤပြီလူ ပြီပၠးလူပၠး ပြီပၠးလူပၠးနၤ. ဘၣ်တူၢ်ဒုးတူၢ်ဘၣ်တၢ်လဲၤလိၤနၤ တၢ်ယိၤဒုန့ၣ် တၢ်မၤတူၢ်ဆါသးန့ၣ်နၤ တထွဲးထီၣ်ဘၣ်ဒီးတထွဲးထီၣ်ဘၣ်နၤ တၢ်န့ၣ် လူတၢ်ထံအူတုပီလၢထံအကွၢ်န့ၣ် လၢာ်တဘျုးဘျုးညါဒီး အါ လိၤညါလၢၤဘၣ် လိၤညါလၢၤဘၣ်, ယကဘၣ်မၤဖးဒိၣ်လီၤလီၤ ပှၤမ့ၢ်ပှၤဝဲဒုး တဲကတၢၢ်ဝံၤန့ၣ် ပှၤသရၣ်န့ၣ်စံၣ်လီၤထၢ လဲၤစံၣ်လီၤလူၤသီခါဖၠါန့ၣ်နၤ, လဲၤဃ့နွဲသီခါအသဘ့ၣ်န့ၣ်တဖျၢၣ်, ဘၣ်ဃးဒီလူၤခိၣ်လၢသီခါအလူၤပာ်ဝဲအခိၣ်န့ၣ်, တဘ့ၣ်, တဘျီဟဲက့ၤလီၤဝဲန့ၣ်, ဟဲက့ၤလီၤ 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 တၢ်အုးဖဲပှၤတဂၤန့ၣ်ဟံၣ်လီၤန့ၣ် ကဲ, တၢ်ယိၤမုၢ်ပှၢ်, နစံၣ်လီၤ နတစံၣ်လီၤ တဲမ့ၢ်တီ, တဲတထံၣ်, နမ့ၢ်တစံၣ်လီၤဘၣ်ဒီး ယကမၤနၤလၢနအိၣ်တသ့ဆိတသ့လီၤဒံး ယတစံၣ်လီၤဘၣ် နကမၤယၤမနုၤလဲၣ် ဟါ. လၢတဲကတၢၢ်န့ၣ် သရၣ်န့ၣ် ရိတၢ်အူတၢ်ပီနံၤနံၤနံၤန့ၣ် ဖျီၣ်လီၤဝဲသဘ့ၣ်ခိၣ်သၣ်ဃံဘ့ၣ်, တၢ်မုၢ်ပှၢ်လီၤန့ၣ် ခီၣ်ဃံလီၤဖျိ လၢဖျီၣ်လီၤဝံၤန့ၣ် အဝဲဟံးန့ၢ်ဒီလူၤခိၣ်တဘ့ၣ်န့ၣ် ဝဲရိတၢ်အူတၢ်ပီနံၤနံၤန့ၣ် လဲၤကွၢ်လီၤတၢ်ဖဲသဘ့ၣ်ခံန့ၣ် ဒ်သိးပှၤလူၤတကျိညါခိၣ်သၣ်ဃံသု အဝဲကွၢ်ဝဲန့ၣ် ခံထံၣ်သၢထံၣ် အပှ့ၤကွၢ်တကွၢ်ဝံၤ ကိးပသူ ဟ့ တုၤလၢတူၢ်တကဲကိးတကဲ ဘၣ်လံ, ဘၣ်လံ ဘၣ်လံ ယပျံၤလံ ယတမၤလၢၤဘၣ် တမၤလၢၤဘၣ်. ဖၠါဝဲန့ၣ် မုၢ်ဂၤန့ၣ်လီၤဃ့ပြိ, မုၢ်ဂၤလီၤဃ့ပြိလီၤဒီး ပှၤ တဘျီပမ့ၢ်တဲလၢဖုၣ်န့ၣ် ကၠိဖိဒီးတယံာ်တမီၢ်န့ၣ် မုၢ်ဂၤန့ၣ် အတၢ်နီၢ်နီၢ်သး, ဘျီစးဝဲဒၣ်တၢ်ဂ့ၢ်တၢ်ကျိၤန့ၣ် ပှၤတဲပျးဝဲဒ်သိးတၢ်ဂ့ၢ်တၢ်ကျိၤကဲထီၣ်သးအသိးန့ၣ် ပှၤနၤ ပမ့ၢ်တဲလၢ အဝဲဒၣ် နီၢ်ပှဲၤတကပၤန့ၣ် တဘျီညါအံၤတၢ်အိၣ်ဆီဒီးတၢ်ယိၤမုၢ်ပှၢ်တဒုန့ၣ် လီၤဒၢးပှၤညီန့ၣ် ဒ်သိးပှၤလူၤတကျိခိၣ်နၤ, ပှၤလူၤတကျိခိၣ်န့ၣ် တၢ်တဲဝဲဒၣ် သးပနီၣ်တဲတစဲးဖိ ဖဲသရၣ်မၤခါမၤတန့ၢ်အီၤန့ၣ် သရၣ်န့ၣ် တၢ်တဲမၤန့ၢ်လၢမှံသၣ်န့ၣ် ပှၤဒွဲၣ်တၢ်ပှၤရိတၢ်အူတၢ်ပီ ပှၤဝံကသူၣ် ဝဲနုာ်ဝဲဒၣ်မှံသၣ်ကမိၣ်ကိၣ်အူန့ၣ် လၢမဲာ်ချံပူၤန့ၣ်ဒၣ် တစံၣ်ထီၣ်ဘၣ် တစံၣ်ထီၣ်ဘၣ် တၢ်န့ၣ်လၢသးန့ၣ် ပှၤမ့ၢ်နီၢ်ပှဲၤန့ၣ် အကစၢ်န့ၣ် ခိၣ်သၣ်ဃံဆူၣ်လီၤထူလီၤထဲးအိၣ်ညါတကျိဒိၣ် ဒီးအတၢ်သွံၣ်တၢ်ပှံၢ်ပၢၢ်သွံၣ်ဒ်သိးပှၤထဲးဝဲခိၣ်သၣ်ဃံဆူၣ်ဒီးအသွံၣ်ဒီးသွံၣ်ဒီး အဆူၣ်တၢ်ပူၤဒိပူၤဘိယနၤဧၢ, ဒီးအမဲာ်သၣ်ချံန့ၣ်ဂီၤဃူလီၤ မဲာ်သၣ်ချံဒ်သိးမှံသၣ်ဘၣ်ပ့ၤန့ၣ်နၤဧၢ, နီၢ်ပှဲၤန့ၣ် တူၢ်ဝဲဒၣ်တက့ၢ်လၢၤဘၣ်နၤ, တဘျီဒီးဝဲဟံးန့ၢ်ဝဲဖးကမၣ်တဘ့ၣ် ဝဲဘိၣ်ထီၣ်ဝဲခိၣ်သၣ်ဃံဃဲ, အမဲာ်သၣ်ဒ်ပှၤကစၢ်ဒ်ကွၢ်လီၤတဖျါဘၣ်, တၢ်မၤဒ် အဝဲသ့ၣ်ညါလၢတၢ်ယိၤတဒုန့ၣ် လဲၤလီၤဒၢးပှၤညီနၤ, တဘျီဝဲလဲၤဝဲလၢဟံၣ်လီၢ်ခံန့ၣ်, လီၤဟံၣ်လီၢ်ခံန့ၣ် ဖံသးပှၢ်န့ၣ် တၢ်ကအုကအုကအုန့ၣ် ဝဲကွၢ်တၢ်တဲအီၤဖံ ယတဲနၤလံဒီး လဲၤလီၤဒၢးပှၤကူပှၤကညီလီၤတဂ့ၤ, တၢ်အံၤနမၤဒ်ဘၣ်တၢ်လၢယၤလဲၤကၠီနဒၣ်အံၤ, အါအါဒၣ်တၢ်လံမုၢ်, ဖံတလဲၤလီၤဘၣ်တသ့ဝဲလဲၣ်, နဘုၣ်အသး နပျဲအီၣ်ယၤဆၣ်ဘျဲဘျဲတဘျဲဘျဲဒီး, သးပျဲအီၣ်နၤဆၣ်ဘျဲဘျဲတဘျဲဘျဲဒီးယလီၤဖံ, သးမၤန့ၢ်နၤတၢ်ညၣ်သံသိ ထိးညၣ်သံသိ ထိးညၣ်သွံၣ်သံသိဒီး ဖးအါညါဒီး နအီၣ်တဘျဲဒံး, နကအီၣ်လၢမတၤဒုလီၤနၤန့ၣ်ဧါ ဟါအါ, တသ့ဘၣ်တသ့ဘၣ်တၢ်လံမုၢ်, နမ့ၢ်တအဲၣ်ဒိးလၢယလဲၤလီၤဒၢးပှၤကူပှၤကညီလၢၤဘၣ်န့ၣ်, စးထီၣ်ဖဲမုၢ်တနံၤဒီးခါဆူညါန့ၣ် နကဘၣ်လဲၤဃုန့ၢ်ယၤပှၤကညီအသွံၣ်အသွ့ လၢပှၤကညီအဖံးအညၣ်မးလီၤ. သးအီၣ်ဘၣ်ကဘျဲဒီးသးသူၣ်ကတံၤသးကတံၤလီၤ. နမၤလၢဆီဒံၣ်, ဘျီဒီးနမၤလၢညၣ် နမၤလၢထိးညၣ်သွံၣ်မနုၤ သ့ၣ်ဆၣ်ဖိကီၢ်ဖိသွံၣ်ကအီၣ်ဘျဲလံ, ယဘၣ်သးအီၣ်က့ၤလၢပှၤကူပှၤကညီအသွံၣ်အသွ့လီၤ တဲဝဲဒၣ်. ပှၤတဘျီဒ်န့ၣ် မ့မ့ၢ်လၢနီၢ်ပှဲၤန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်မဲာ်ထံလီၤ မၤတၢ်တဲအီၤဖံဧၢ, နမၤတၢ်ယဲန့ၣ် နတသူၣ်ကညီၤသးကညီၤယၤယၤ, စးထီၣ်ဖဲလၢနဟဲအိၣ်ဒီးယၤအံၤန့ၣ်, နမၤဘျုးမၤဖှိၣ်ယၤဒ်မ့ၢ် ဘၣ်ဆၣ်သနာ်က့ တၢ်ဘျုးတၢ်ဖှိၣ်လၢနမၤဘျုးမၤဖှိၣ်ယၤသ့ၣ်တဖၣ်န့ၣ် အံၤယဘၣ်က့ၤတူၢ်ဘၣ်က့ၤခီၣ်ဘၣ်က့ၤ နတထံၣ်ယၤ တၢ်ကဲထီၣ်သးဒီးယၤအံၤ. ဖံသးပှၢ်ကွၢ် တသ့ၣ်ညါဘၣ်, တမံၤမံၤတမံၤမံၤန့ၣ်, စးထီၣ်ဖဲမုၢ်တနံၤန့ၣ် ခါဆူညါ နကဘၣ်ဃုန့ၢ်ယၤပှၤကညီသွံၣ်ဒီးပှၤကညီဖံးညၣ်, နဃုမ့ၢ်တဘၣ်ဘၣ်န့ၣ် သးကအီၣ်ဆိကတၢၢ်လၢနဝါတဂၤန့ၣ်လီၤ. တဲကတၢၢ်န့ၣ် တၢ်တဲဝဲဒၣ် ဘၣ်လၢအဝၤလဲၤမၤတၢ်ဟဲက့ၤနၤဧၢ, အဝၤလဲၤမၤတၢ်ဟဲက့ၤနၤ အဝၤန့ၣ်ဟဲက့ၤနၢ်ဟူချုးနၤ, ကွၢ်ဒၣ်ဝဲအမါန့ၣ် ဝ့ၢ်အကုလီၤတဲာ်ကျၢကျၢကျါကျါ, တဘျီန့ၣ်အမါန့ၣ်ကွၢ်လီၤလီၢ်ခံနၤ, ကွၢ်လီၢ်ခံလီၤဒ်န့ၣ် အဝၤန့ၣ်ထံၣ်ဝဲဒၣ်န့ၣ်, အဝၤန့ၣ်အဝဲ ဟဲဃီၤဝဲဒၣ်ဖြီဖြီဖြီ အဝဲထုးဝဲဒၣ် အမါဖးကမၣ်ဖဲဘိၣ်ဒီးခိၣ်ဖၢၣ်လိၤတဘ့ၣ်န့ၣ်, ဘၣ်မနုၤဖဲတၢ်ယိၤမုၢ်ပှၢ်ဘၣ်ဒိဘၣ်ထံးအမါခိၣ်သၣ်ဃံတကျိၤန့ၣ် ပကတဲမး အဝၤန့ၣ်ဖံးတၢ်မၤတၢ်လဲၣ်န့ၣ် ဒ်သိးလၢ တၢ်မၤဘၣ်မဲာ်ဖဲတၢ်ယိၤတၢ်ပျဲးအကၠိကမၤတၢ်လီၤကၢ်န့ၣ်အီၤဒ်ဧါ တၢ်န့ၣ်လဲၤသးယဲန့ၣ်, ဟဲက့ၤန့ၣ် အဝဲထုးတဆဲးဝဲဒၣ်အမါဖးကမၣ်တဘ့ၣ်န့ၣ် ထံၣ်အမါန့ၣ်ခိၣ်သၣ်ဃံတကျိၤဒိၣ် ဒီးတၢ်သွံၣ်တၢ်သွ့ဒီးထိးဘျိးမနုၤဘျိးနၤဧၢ, ကွၢ်တၢ်မါန့ၣ်မဲာ်သၣ်လီၤပျံၤလီၤဖုးနၤ မဲာ်သၣ်ချုးကီးဟူလီၤန့ၣ် အမဲာ်ထံလီၤနၤ တၢ်တဲအီၤကဲ ပိာ်မုၣ်ပှၢ်ဧၢ, သးဝဲဒၣ်သးတဆိကမိၣ်သးနီတစဲးစဲးဘၣ် လၢပနီၢ်ဆံးခါလံၤလံၤ ပဒီသကိးလိာ်သး ပရ့လိာ်သးမုာ်မး, ဘၣ်ဆၣ်သနာ်က့န့ၣ် တၢ်ဟူးတၢ်ဂဲၤမ့ၢ်တၢ်လၢအအၢသီသီလီၤမၢ်, အဃိန့ၣ် ဘၣ်ဒီးနၤဒီးသးဒီး ဘၣ်ဃးလၢပအိၣ်ဃုာ်လိာ်သးသ့ၣ်ဒီး ကတၢၢ်တၢ်ခဲခဲလီၤ. တဘၣ်လိၣ်မၤဘူးမၤတံၢ်လိာ်သးတဂ့ၤ. တဲကတၢၢ်န့ၣ် အဝဲကွံာ်လီၤညါဖးကမၣ်န့ၣ် ဖူ က့ၤထီၣ်ဝဲလၢဟံၣ်ပူၤနၤ. ပှၤ တဘျီန့ၣ် အမါန့ၣ်သ့ၣ်ညါလၢအဝၤဒီးသ့ၣ်ညါထွဲပှၤခံလံ. အမါန့ၣ်လီၤဃံၤပြူၤန့ၣ် ဃီဝဲဒၣ်ဒီးတၢ်မဲာ်ထံမဲာ်နိန့ၣ် သူၣ်ဘၣ်ပီသးဘၣ်ပီက့ၤ ဆိကမိၣ်က့ၤဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤနၤဧၢ. တဘျီန့ၣ် တၢ်တဲဝဲဒၣ် တုၤလီၤဝဲဟီၣ်တဖျၢၣ်ဖိန့ၣ် အဝဲက့ၤထီၣ်ဖဲဟံၣ်ပူၤနၤ. က့ၤထီၣ်တုၤဖဲဟံၣ်ပူၤလီၤဒီး ဟးလူၤကွၢ်ဝဲအဝၤန့ၣ် ဟးလူၤကိးဝဲအဝၤဖဲဟံၣ်တဖျၢၣ်န့ၣ်အပူၤန့ၣ် တထံၣ်အဝၤလၢၤဘၣ်. အဝၤန့ၣ်ဘိၣ်ထီၣ်က့ၤဆၢကူဆၢကၤန့ၣ် အဝၤန့ၣ်က့ၤလၢကစၢ်ဟံၣ်ကစၢ်ဃီနၤဧၢ. ပှၤ တဘျီန့ၣ် အဝဲဟီၣ်ဟ့သးန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ် နကွၢ်သးကညီၤဒ်မၤတဘၣ်ယံၣ်ဘၣ် တၢ်ကစၢ်ကျဲဒီးကစၢ်ဃုထၢဝဲလီၤ. တဘျီဝဲက့ၤဆ့ၣ်နီၤလၢမဲာ်ထံကျါခီၣ်ထံးန့ၣ် ဖဲအဝဲဟူၣ်သနါခါလီၤန့ၣ်မး က့ၤဆ့ၣ်နီၤဝဲကွၢ်လီၤမဲာ်ထံကျါဒီး အဝဲဖုး မၤစၢၤပကွၢ်လီၤက့ၤဝဲအကစၢ်မဲာ်သၣ်တဘ့ၣ်န့ၣ်ဒီး တလီၤဒီးဃးပှၤကူပှၤကညီလၢၤဘၣ်. မဲာ်သၣ်သွံးတဖ့ တၢ်ဒီးမဲာ်သၣ်ချံပူၤန့ၣ် ဂီၤဃူနၤဧၢ, ဒီးကီၢ်သၣ်ဃံဆူၣ်တအိၣ်မနုၤတအိၣ်. တဘျီန့ၣ် အဝဲနီၣ်ဘၣ်လၢညါဖံသးပှၢ်တဂၤန့ၣ် တၢ်ဟဲဆါန့ၢ်အီၤ တၢ်မုၢ်ဃၢ်တဂၤန့ၣ် တၢ်ဖိလဲၣ်ဝဲ ဖံသးပှၢ်တဂၤန့ၣ် ဘၣ်ဒီးတၢ်ကကဲထီၣ်သးဒီးအီၤယန့ၣ်ဒီး ဟးဆါက့ၤန့ၢ်သးနၤ. တဘျီန့ၣ် အဝဲယီၤထီၣ်ကိးန့ၣ် ကွၢ်ကဒ့ပီးလၢဟံၣ်လီၢ်ခံဖဲတၢ်ယိၤမုၢ်ပှၢ်အိၣ်တတီၤန့ၣ်နၤ, အဝဲက့ၤဆိကမိၣ်တၢ်လီၢ်ခံန့ၣ် ဝါ နသးတၢ်လိၣ်ဘၣ်လၢသးလီၢ်ကီသ့ၣ်တရၢၢ်ဒီး လီၤမၢ်န့ၢ်သးလၢာ်လံ. စးထီၣ်မ့ၢ်လၢသးဘုၣ်ဝဲဒၣ်တၢ်ယိၤမုၢ်ပှၢ်တဒုအံၤဒီး မ့ၢ်ဒ်တမ့ၢ်တၢ်လၢအကြၢးဘၣ်ဘၣ်မး ကဲလၢတၢ်ကီတၢ်ခဲတၢ်အၢတၢ်သီဖးဒိၣ်ညါ. အဃိန့ၣ် သးကတဲလၢတၢ်မုၢ်ဃၢ်တဂၤန့ၣ် တၢ်ယိၤမုၢ်ပှၢ်တဒုတဂၤန့ၣ် တၢ်ကမၣ်သးတဲတသ့ဘၣ်. ခီဖျိလၢသးသူၣ်လီသးကွံတၢ်အါအဃိဒီး တၢ်သူၣ်လီသးကွံန့ၣ် လုၢ်ဘၢက့ၤသးသးန့ၣ်လီၤ. ပှၤဝဲတဲကတၢၢ်န့ၣ် ပှၤပမ့ၢ်တဲလၢဖုၣ်န့ၣ်နီၤ အိၣ်ဒီးဖဲန့ၣ် တၢ်တဲတယံာ်တမီၢ်ဘၣ်နၤဧၢ, ကဘၣ်ဖဲလူၤဆ့မၤဆ့န့ၣ် တၢ်တဲဝံၣ်ပှၤဒူဖိတဝီဖိဟဲထီၣ်ဒီဒူၣ်နၤ, ဒီးစိခံမတၤတခံ, ပာ်ထီၣ်ဝဲအဝၤမံၤပှၢ် အဝၤမိၢ်အပၢ် ဒီးပှၤဒူဖိတဝီဖိ ဒီးသရၣ်တၢ်အူတၢ်ပီနၤဟဲထီၣ်လံ. ပှၤဟဲထီၣ်ညါ အၢ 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 တုၤဖဲဟံၣ်ပူၤလီၤဒီး ပှၤကိးန့ၣ် ဝဲဖိဒိၣ်မုၣ်, ဝဲဖိဒိၣ်မုၣ်နီၢ်ပှဲၤ အိၣ်မၤဘှ့ၣ်ယုၢ်, ဟဲ, ကိးတဃီကၠိဝဲလဲၤထီၣ်လဲၤထီၣ်, ပှၤလဲၤထီၣ်ဝဲဟံၣ်ပူၤနၤ, ပှၤလဲၤထီၣ်ဝဲဟံၣ်ပူၤန့ၣ် ပှၤဟးလူၤဃိလဲၤလိၤနၤဧၢ, ပှၤတထံၣ်လၢနီၢ်ပှဲၤန့ၣ် အတၢ်ပရၢပဒၢလၢၤဘၣ်, မ့ၢ်လဲၤဖျဲၣ်လဲၤဖျီၣ်တ့ၢ်အတဘၣ်နၤ, မ့မ့ၢ်လၢအဝၤနၤဒီး သူၣ်ဘၣ်ဖှီၣ်သးဘၣ်ဖှီၣ်သ့ၣ်မၤတဘၣ်လၢၤဘၣ်, နတၢ်လၢမါဘျီဒီး လၤအၢလၤဃးတုၤလၢအိၣ်ဃုာ်ဘၣ်ဒီး သးယီၤစ့ၤ သူၣ်အိၣ်သးအိၣ်သးဒီး ကိးယၤလၢတစဲးတမှဲၣ်ဖိ ဝါ, တၢ်တွဲစးထီၣ်ဖဲမုၢ်တနံၤဒီးခါဆူညါန့ၣ် ပှၤတထံၣ်လၢနီၢ်ပှဲၤန့ၣ် အိၣ်ဒၣ်ဖဲဟံၣ်အဃီလၢၤဘၣ်, မ့ၢ်ဟံၣ်အဃီန့ၣ် ပှၤဒွဲၣ်ထီၣ်က့ၤ ပှၤမၤဟးဂူာ်ဟးဂီၤက့ၤလီၤကၠီ, အိၣ်ဒီးဖဲန့ၣ် တၢ်တဲဝဲဒၣ် 2 လါ 3 လါန့ၣ် တချုးလၢတၢ်တဲတဖျၢၣ်ကတၢၢ်ဒံးဘၣ်ခါန့ၣ် တၢ်တဲဝဲဒၣ် ပှၤထံၣ်ဝဲဒၣ်ဖံသးပှၢ်အိၣ်တၢ်တဂၤ ဖံသးပှၢ်တဂၤန့ၣ် အိၣ်ဒၣ်လၢသဝီဃၣ်ဃၢၤတဖျၢၣ်, သဝီတဖျၢၣ်န့ၣ်ဒ်ပှၤတကိးဖျါဝဲမံၤဘၣ်နၤဧၢ, ပှၤထံၣ်ဝဲဖံသးပှၢ်တဂၤန့ၣ် အတၢ်ဟးတီဆါဝဲဒၣ်တၢ်မုၢ်ဃၢ်န့ၣ် တၢ်ကဲ ပှ့ၤတၢ်မုၢ်ဃၢ်တၢ်ယိာ်ယၤ, ပှ့ၤတဲပြဲၢ်တၢ်ယိာ်ယၤ, ဆါန့ၢ်သုပှ့ၤဘၣ်ဘၣ်လီၤ, တဒုမးသၢဘၣ်လီၤ. ဟးကိးဝဲဒ်သိးလၢညါဖံသးပှၢ်ဟးဆါဝဲန့ၢ်အီၤတဂၤန့ၣ်, အဃိန့ၣ် မုၢ်ဂၤနီၢ်ပှဲၤန့ၣ် ပကတဲမးနီၢ်ပှဲၤန့ၣ် ပကတဲမး ညါဘီၣ်နာ်က့သ့ၣ်ဒ်အမဲာ်သၣ်ဒ်လိၤလၢဖံလံ. အဟးဆါနာ်က့သ့ၣ်တမ့ၢ်အဟးလၢဒူပူၤသဝီပူၤဘၣ်, ဟးလိာ်စၢ်တၢ်လၢ ဒူချၢသဝီချၢန့ၣ် ဟးကွၢ်လၢပှၤပိာ်မုၣ်လၢအဒိၣ်ပိာ်မုၣ်လၢ ပတဲမးလၢအၢန့ၣ်, တဘျီန့ၣ် တၢ်တဲလဲၤတရံးဘၣ်လၢပှၤဒဲတဖျၢၣ်နၤ, လဲၤတရံးဘၣ်လၢပှၤဒဲန့ၣ် ထံၣ်ဝဲတၢ်ပိာ်မုၣ်တဂၤ တၢ်ဒိၣ်ပိာ်မုၣ်ဒ်ဖးလၢအၢညါယဲနၤ, တၢ်ဆ့ၣ်နီၤဆိကမိၣ်ဆိကမးဒီးမတၤဒ်လဲၣ် တယၤတဘၣ်ဘၣ်. တဘျီတဘျီဒီး အဝဲလဲၤဃီန့ၣ် ကဲတၢ်လံၤ နပှ့ၤတၢ်ယိာ်တၢ်မုၢ်ဃၢ်ဖံဒဲး တဒုမးသၢဘၣ်လီၤ. နမ့ၢ်ပှ့ၤန့ၣ် နတၢ်လိၣ်ဘၣ်လၢနလီၤဘၣ်လီၤကီသ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်န့ၢ်နၤ. အဃိန့ၣ်ဒီး နဒိၣ်ပိာ်မုၣ်န့ၣ် ကဂ့ၤထီၣ်လီၤဆီဒၣ်လၢမုၢ်နၤဟီန့ၣ် နတၢ်ဃံတၢ်လၤန့ၣ် ကဃ့ကလၤဝဲဒၣ်လီၤ. တၢ်တဲဝဲဒၣ် တၢ်တဲတဖျၢၣ်န့ၣ် ပှၤတဲဝဲဒၣ်တုၤဖဲလီၤနီၤ ဒီပုၢ်ဒီဝဲၢ်သ့ၣ်, ယဆိကမိၣ်ဒ်ဘၣ်ဒီးအစၢၤအသွဲၣ်ဒ်မ့ၢ်လၢခံဒ် တၢ်ပိာ်မုၣ်န့ၣ် ကပှ့ၤဆဲးပှ့ၤ ဒီးအတၢ်တတီၤဒ်တယၤတဘၣ်ဘၣ်. အဃိန့ၣ် မ့ၢ်တၢ်တဲတဖျၢၣ်ဒ်မ့ၢ်ဘၣ်ဃးလၢ နီၢ်ပှဲၤအဂ့ၢ်နၤ တၢ်ပှၤဟးလူၤဆါဝဲဒၣ် ပှၤဟးဆါဝဲဒၣ်တဲပြဲၢ်တၢ်ယိာ်တၢ်ဖျၢၣ်တဒုသၢဘၣ်နီၤ ခံဖဲန့ၣ်ခါဒီး ပှၤဆိကမိၣ်လၢမိၢ်ပၢ်ဖံဖုခဲဒီး ပှၤနီၢ်ပှၤကညီဒ်တဘျုးကၠိယဲနၤ ပၢၢ်တုၤလၢစ့သၢဘၣ်န့ၣ် အလုၢ်အပှ့ၤအိၣ်ဖးဒိၣ်ညါ. အဃိန့ၣ် တၢ်တဲတဖျၢၣ်ဒ်ကတၢၢ်လံနီၤ ဒီပုၢ်ဒီဝဲၢ်သ့ၣ်အဆဲးတအိၣ်ဘၣ်. တနီၤနီၤနီၤကတဲဒီးဝဲဒၣ်ဒီးဖျီၣ် နတၢ်တဲတဖျၢၣ်အံၤ ကတၢၢ်တၢ်ခါတ့ၢ်အတၢ်ခိၣ်တၢ်ခံတဘၣ်လီၤ. အနီၢ်ကီၢ်ကီၢ်န့ၣ် အဝဲကတၢၢ်စးတုၤလၢပှၤဒူဖိတဝီဖိဟဲန့ၣ် ပှၤတထံၣ်နီၢ်ပှဲၤလၢၤဘၣ် စးဖဲမုၢ်တနံၤတခါဆူညါန့ၣ် လၢန့ၣ်ဒီးကတၢၢ်လၢန့ၣ်လံ. တၢ်မၤဒီးန့ၣ် လၢခံမးပှၤထံၣ်က့ၤအဂ့ၢ်အကျိၤဖဲန့ၣ် တစဲးတမှဲၤဖိ ဒီးမ့ၢ်အဂ့ၢ်အကျိၤန့ၣ် ခါဆူညါကလဲၤဒီးဖျီၣ်ဒီး ပှၤတသ့ၣ်ညါလၢၤဘၣ်ထံၣ်ဧါ. အဃိန့ၣ် တၢ်တဲဖျၢၣ်န့ၣ် ကတၢၢ်ဝဲဒၣ်ဖဲလီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်အိၣ်ဒီးဝံသးစူၤနီၤ ဒီပုၢ်ဒီဝဲၢ်သ့ၣ်, ခိးကွၢ်စွါခဲမုၢ်ဆ့ၣ် ခဲတဆ့ၣ် ခဲတဆၣ် မုၢ်လွံၢ်နံၤ မုၢ်ယဲၢ်နံၤ မုၢ်ဃုနံၤ မံၤချုးတချုးတယၤတဘၣ်ဘၣ်နီၤ ဒီပုၢ်ဒီဝဲၢ်သ့ၣ်, မ့ၢ်ချုးန့ၣ်ကတဲန့ၢ်နသု, မ့ၢ်တချုးဘၣ်ဒီးဝံသးစူၤလီၤ. အဃိန့ၣ်ဒီး ပတၢ်ဆၢကတီၢ်ဒုးလၢာ်လံ, တဲဒၣ်မ့ၢ်လီၤတိၢ်လီၤတဲာ် ကမူၤကမၣ်မ့ၢ်အိၣ်ဒီးဝံသးစူၤလီၤ. အဃိန့ၣ် ကဲ မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.